ကဲဟါလၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်မုၢ်ဂၢ်ဖါတံၢ် ပှၤဒိကနၣ်တၢ်ဖိကိးဒံနီၢ်ဂၤဒဲးနီၤ, တဟါအံၤဒုးဒီး ဖဲတိၢ်လီၤကဒါဒီးပသးလံ, ဒီးတဟါအံၤဒုး ခဲတဲနဲၣ်ကဒါက့ၤဒီး ဘၣ်ဃးတၢ်တဲလၢပျၢၤဖိဒီးလၢအသီတဖျၢၣ်နီၤ, ဒီးတၢ်တဲလၢပျၢၤဖိလၢသီတဖျၢၣ်တခီဒီး ဘၣ်ဃးဝဲဒီးပှၤဒီသကိးခံဂၤလၢအဲၣ်လိာ်သးအဂ့ၢ်န့ၣ်, အဃိန့ၣ်တခီဒီး တၢ်တဲဖိတဖျၢၣ်ဒုးဒီး မုာ်မ့ၢ်ဂ့ၤ တမုာ်မ့ၢ်ဂ့ၤဒီး ပဒိကနၣ်သကိးဝဲတထံၣ်နီၤ, ခဲဒီးပကလဲၤကဒါဒီးလၢတၢ်တဲဖိတဖျၢၣ်အံၤနီၤ, တၢ်တဲဝဲဒၣ်ဒုးလၢတဘျီခါအံၤနၤ သဝီဖိအိၣ်ဝဲဒၣ်တဖျၢၣ်နီၤ, ဒီးသဝီဖိတဖျၢၣ်န့ၣ်အပူၤန့ၣ်ဒုးဒီး အိၣ်ဝဲဒီးပှၤဒီသကိးခံဂၤညါနၤ, တၢ်လၢပှၤဒီသကိးခံဂၤဒုးဒီး အဝဲမ့ၢ်ပှၤခံဂၤလၢအဲၣ်လီၤကွံလီၤအသးဒိၣ်မးလီၤ, လဲၤဒ်သိး အီၣ်ဒ်သိးမံဒ်သိးလီၤနီၤ, ဘၣ်မနုၤအဃိလဲၣ် တၢ်လၢပှၤဒီသကိးခံဂၤအံၤတခီဒုးဒီး အဝဲမ့ၢ်ဒၣ်ဖိၣ်ဃဲဖိခံဂၤလၢာ်လီၤ, မိၢ်ပၢ်ပုၢ်ဝဲၢ်ဘူးတံၢ်ဆွေမျိုးတအိၣ်ယံၣ်ဘၣ် တၢ်တဲတၢ်ပိၢ်န့ၣ်ဒုး ဘၣ်မနုၤအဃိလဲၣ်ဘၣ်ဒီးဒုး လၢအဝဲသ့ၣ်ဟဲအိၣ်လီၤကအိၣ်ဖဲ 2 နံၣ် 3 နံၣ် 4 နံၣ်လီၤဘၣ်ဒီးဒုး အဝဲန့ၣ်ဒုးဒီး ဆွေမျိုးဘူးတံၢ်လၢဘၣ်ဒီးကသံညီကျဲကျိၤကျဲကျိၤယါသုနီၤ, ဘၣ်မနုၤအဃိလဲၣ်န့ၣ် တၢ်ဘူးတံၢ်ဆွေမျိုးတအိၣ်ဒုး သနာ်က့တခီဒုးဒီး တၢ်တဲဝဲဒၣ်ဒုးလၢနီၢ်ဆံးဆံးခါန့ၣ်ဒုးဒီး ဒ်သိးသဝီသးပှၢ်န့ၣ်ဒုး အတၢ်အံးထွဲကွၢ်ထွဲအီၤလီၤမးနီၤ, ဒီးတုၤမ့ၢ်လၢအဝဲဒိၣ်ထီၣ်ဝဲကအိၣ်ဖဲ 4 နံၣ် 5 နံၣ်လီၤဒုး ဖဲလီၤဒုး ဒီသကိးခံဂၤန့ၣ်ဒုးဒီး အဝဲတအိၣ်လီၤဒီးသဝီသးပှၢ်တဂၤန့ၣ်ဘၣ်နီၤ, အဝဲမၤဝဲတၢ်ဒ့ကျီကျါ ဒ်သိးအိၣ်ဝဲဒၣ်ဒ့ကျီကျါန့ၣ်ယ့ၢ်လီၤနၤဧၢ အဝဲဟးကွၢ်လဲအီၣ်န့ၢ်ဝဲဒၣ်ပှၤကျီပှၤပနၢ်န့ၣ်နီၤ, ဒီးဟးကဲန့ၢ်ဝဲဒၣ်ပှၤပျဲၢ်န့ၣ်လီၤ. အဝဲမၤဝဲဒၣ်ဒ်န့ၣ်လီၤနီၤ. ဒီးမ့ၢ်အီၣ်ဘၣ်ဝဲဒၣ်တနံၤဂီၢ်တနံၤဂီၢ်န့ၣ်ဒုးဒီး လၢအဝဲသ့ၣ်ခံဂၤအဂီၢ်န့ၣ်ဒီး သူၣ်ခုသးခုဝဲဒၣ်ဒိၣ်မးလီၤ. ဘၣ်မနုၤအဃိလဲၣ် တၢ်အဝဲသ့ၣ်အဒိအသဝီန့ၣ်ဒုးဒီး အဝဲသ့ၣ်ဖံးအီၣ်မၤအီၣ်ဒ်သိးစံၣ်ဘှၣ်ယၢ်ကျိၤကျါအီၤဒီး ဘၣ်ဒီးတအိၣ်ဒိၣ်ဒိၣ်ယံၢ်ဘၣ်သု, ဒီးပှၤဒူဖိသဝီဖိသ့ၣ်တဖၣ်န့ၣ်တခီဒုးဒီး အဝဲဒုးကငါဝဲဒၣ် တၢ်ဖိသၣ်ခံဂၤန့ၣ်ဟီဒုးဒီး ငါဝဲတန့ၢ်ယံၢ်ဘၣ်. တုၤမ့ၢ်မၢအီၣ်ဝဲတဘျီလၢ်လၢ်န့ၣ်ဒုးဒီး ကိးဒုးအီၣ်ဝဲဒၣ်အမ့ၤတဟုးထံတဟုးယံၢ်လီၤ တၢ်တဲအပိၢ်န့ၣ်ဒုး ဖဲန့ၣ်လီၤဒုးဒီး မ့မ့ၢ်တၢ်ဒီသကိးခံဂၤန့ၣ်တခီဒုးဒီး မ့ၢ်အီၣ်ဘၣ်မ့ၤန့ၣ်ကဲလီၤနီၤ, လဲၤမၤ ဒ်သိးလဲၤမၤန့ၢ်ပှၤတၢ်လဲၤတူၢ်ငါဝဲနီၤ. ပှၤတၢ်န့ၣ်ဒုးဒီး ယံာ်ထီၣ်ယံာ်ထီၣ်တဘျီဃီလီၤဒုးဒီး တၢ်ဒီသကိးခံဂၤန့ၣ်တခီဒုး ဒိၣ်ထီၣ်ဝဲဒၣ်န့ၣ် ဒိၣ်လီၤဒုးဒီး ဒီသကိးခံဂၤဒုး အဲၣ်လီၤသးကွံလိာ်သးဂ့ၤမး, မ့ၢ်အီၣ်ဘၣ်တဂၤတစဲးန့ၣ် ဟ့ၣ်ဒုးနီၤလီၤအီၣ်သးနီၤ, ဒီးကအီၣ်ဝဲပှဲၤသီသီလီၤ. ဒီးအဝဲသ့ၣ်ခံဂၤန့ၣ်ဒုးဒီး အဝဲအဲၣ်လီၤအသးတပှၢ်ကတၢၢ်လီၤနီၤ. ဘၣ်မနုၤအဃိလဲၣ်န့ၣ် ပှၤဒီသဝီန့ၣ်ဒုး အဝဲတဲဝဲဒၣ်န့ၣ် တၢ်လၢဖိၣ်ဃဲခံဂၤ ဒီသကိးန့ၣ်ဒုးဒီး မိၢ်ပၢ်ဘူးတံၢ်ဆွေမျိုးတအိၣ်ဘၣ်သနာ်က့န့ၣ်ဒုးဒီး အဝဲမ့ၢ်ပှၤခံဂၤလၢ အဲၣ်လီၤအသးနီၤ, ပာ်လီၤသးမၤဒ်သိးဒီပုၢ်ဝဲၢ်လီၤ. ဒီးမ့ၢ်လဲၤတၢ်ဒီးလဲၤဒ်သိးသိး, မ့ၢ်အိၣ်န့ၣ်အိၣ်ဒ်သိးသိးနီၤ. အဝဲတဂၤမ့ၢ်တအိၣ်ဆူၣ်ဘၣ်ဒီး အဝဲတဂၤကွၢ်ထွဲအီၤလီၤ. အဲၣ်လီၤအသးကွံလိာ်အသးဂ့ၤမးနီၤ. ဒီးပှၤဒီသဝီန့ၣ်ဒုးဒီး ပှၤပိာ်ကြၢးဝဲဒၣ်အဝဲသ့ၣ်ခံဂၤန့ၣ် လၢအဝဲအဲၣ်လီၤသးဒိၣ်အဃိန့ၣ်နီၤ. သနာ်က့တခီဒုးဒီး တၢ်ဒီသကိးခံဂၤတခီဒုး အိၣ်ဝဲဖဲသဝီတဖျၢၣ်န့ၣ် ဟးတူၢ်ငါဝဲဒၣ်ဒ်န့ၣ်အါနံၤအါသီလီၤဒုးဒီး အတၢ်န့ၣ်ဒိၣ်ထီၣ်ဒီးဝဲဒၣ်ကယီကယီဖိယ့ၢ်လီၤနီၤ. ဒိၣ်ထီၣ်ဝဲဒၣ်ကယီကယီဖိလီၤဒီး အတၢ်န့ၣ်ဒုးအနံၣ်အလါယံာ်တဘျီဒုး ပှၤ ဖိသၣ်ခွါလိၣ်ဘိထီၣ်လံတဘျီဒုး, တုၤမ့ၢ်လၢဖိသၣ်ခွါလိၣ်ဘိထီၣ်တဘျီဒုး မ့မ့ၢ်လၢ တၢ်တဲတၢ်ပိၢ်န့ၣ်ဒုးဒီး ဒီသကိးန့ၣ်ဒုး အဝဲဒိၣ်ဆံးဒီးဝဲသးတစဲးန့ၣ်သုနီၤ. မ့မ့ၢ်လၢအဝဲအဒိၣ်တဂၤဒီး ကိးဝဲဒၣ်လၢကၠီဒိၣ်နီၤ, လၢအဝဲတဂၤကိးဝဲကၠီဆံးယံၣ်လီၤ. ဒီးလၢအဒိၣ်တဂၤတခီဒုးဒီး အဝဲတၢ်တဘျီန့ၣ်ဒုး အအိၣ်တဆူၣ်ဘၣ်နီၤ, အိၣ်တဆူၣ်ဘၣ်လီၤဒုးဒီး မ့မ့ၢ်လၢအကၠီဆံးတဂၤတခီဒုးဒီး အဝဲတဲဝဲဒၣ်ကၠီဒိၣ်တဂၤန့ၣ်, တဲဒၣ် ကိးခွါကၠီဒိၣ်တဲ, အံၤဒုးဒီး နအိၣ်တဆူၣ်ဘၣ်န့ၣ်ဒုး သးတလဲၤဃုမၤဘၣ်နီၤ. ဒီးဖဲလီၤဒုးဒီး မ့မ့ၢ်လၢကၠီဒိၣ်တဂၤတခီဒီး အတၢ်တဲဝဲအီၤ, အကိးခွါကၠီဆံးတဲဝဲ, အံၤဒုးဒီးနတလဲၤမၤဘၣ်ဒုး ပတအီၣ်ဘၣ်ဘၣ်မၢ်နီၤ. ဘၣ်မနုၤအဃိလဲၣ်န့ၣ် ပဝဲခံဂၤဒုး ပဘူးတံၢ်ဆွေမျိုးလၢကဟဲဟ့ၣ်ဒုးအီၣ်ပှၤန့ၣ် တအိၣ်ဝဲနီတဂၤဂၤဘၣ်. ဒီးပမ့ၢ်တမၤဘၣ်န့ၣ်ဒုးဒီး ပတအီၣ်ဘၣ်ဘၣ်. ဒီးယအိၣ်တဆူၣ်ဘၣ်သနာ်က့န့ၣ်ခီဒုးဒီး နလဲၤမၤန့ၢ်ပှၤတၢ်လၢပှၤဟံၣ်ကပိာ်ဟံၣ်ကပၤန့ၣ်, ပှၤမ့ၢ်ဟ့ၣ်ဒုးအီၣ်ပှၤမ့ၤတပစးဂီၢ်န့ၣ်ကဲလီၤနီၤ. ပှၤဖဲန့ၣ်လီၤဒုးဒီး အတကိးတဂၤန့ၣ်တခီဒုး အတကိးကၠီဆံးတဂၤန့ၣ်တခီဒုးဒီး တအဲၣ်ဒိးလဲၤမၤဝဲဘၣ်နီၤ. သနာ်က့ တၢ်လၢအကၠီဆံးတဂၤန့ၣ်ဒီး အခိၣ်နူာ်စှၤတစဲး, အခိၣ်နူာ်ချ့တစဲး, ဒီးတကးဒံးဘၣ်န့ၣ်ဒုးဒီး အဝဲန့ၣ်ဒုး တတူၢ်ဆါသးဒိၣ်ဒိၣ်ဘၣ်နီၤ. တၢ်တူၢ်ဆါသးလၢဒ်သိး အကၠီဒိၣ်တဂၤန့ၣ်ဒုး တအိၣ်ယံၤဘၣ်. မ့ၢ်လၢအကၠီဒိၣ်တဂၤန့ၣ်ဒုးဒီး အဝဲဒုးအခိၣ်နူာ်ညါတစဲး, ဒီး ဒီးတကးဒံးဘၣ်န့ၣ်ဒုဒီး တုၤဒၣ်လဲာ်ဒီးအတၢ်ဆိကမိၣ်ဆိကမးန့ၣ် အဝဲန့ၣ် ဆိကမိၣ်တၢ်ထီမးနီၤ, လၢအဝဲတဂၤဟီဒု ဆိကမိၣ်တၢ်ဖုးလီၤ, လၢအဘီၣ်တဂၤန့ၣ်ဒု လၢအပှၢ်တဂၤတခီဒုဒီး အဝဲဆိကမိၣ်တၢ်ထီကဲး အဝဲဟ့ၣ်ဒီးအသးအါတကဲးမးနီၤ. မ့မ့ၢ်လၢအဝဲတဂၤဒီးအခိၣ်နူာ်စံၣ်ခိၣ်နူာ်ချ့အဃိန့ၣ်ဒုဒီး အဝဲဒု တဟ့ၣ်လိာ်သးအါအါဘၣ်နီၤ. ဒီးဖဲန့ၣ်လီၤဒုဒီး မ့မ့ၢ်လၢ အကၠီဒိၣ်တခီဒုဒီး မၢဝဲဒၣ်တၢ်လဲၤမၤအီၣ်န့ၢ်မ့ၤတပစၢ်ဂီၢ်န့ၣ်သုနီၤ, လဲၤကဲန့ၢ်ဝဲဒၣ်ပှၤပျဲၢ်လဲၤမၤကဆှဲကဆှီန့ၢ်ပှၤဟံၣ်ခီၣ်ထံးတကဲးတမှဲၤန့ၣ်, သနာ်က့တခီဒုမၤတဘၣ်ဘၣ်, လၢအကၠီဆံးတဂၤတခီဒုဒီး မ့ၢ်တလဲၤမၤဘၣ်ဒု အဝဲသ့ၣ်ခံဂၤန့ၣ်ဒု တၢ်တနံၤန့ၣ်ဒု တအီၣ်ဘၣ်မ့ၤဘၣ်နီၤ. တဘျီဒုဒီး အဝဲလဲၤဝဲဒၣ်က့လီၤနၤဧၢ, အဝဲလဲၤလီၤဒုဒီး အဝဲလဲၤမၤပျီၢ်န့ၢ်ဝဲဒၣ်ပှၤဟံၣ်ခိၣ်ဟံၣ်ဃၢၤတကဲးတမှဲၤလီၤဒု, ဖဲလီၤဒုဒီး အတၢ်န့ၣ်ဒု ပှၤဟ့ၣ်ဒုးအီၣ်ဝဲဒၣ်တပစၢ်ဂီၢ်လီၤဒု ဟဲက့ၤအီၣ်ဒီးဝဲဒၣ်ခံဂၤန့ၣ်ဒ်သိးသိးနီၤ. ဒီးအတၢ်န့ၣ်ဒုဒီး ဖဲလီၤဒု မ့မ့ၢ်လၢအကၠီဒိၣ်တဂၤတခီဒုဒီး အဝဲဆိကမိၣ်ထီၣ်ဝဲဒၣ်န့ၣ်, တၢ်လၢပဒီသကိးခံဂၤအံၤဒု ပအိၣ်ဖဲပသဝီတဖျၢၣ်ဒု ဒီးပဘၣ်ဟးမၤအီၣ်ပဆၣ်ဒ်အံၤလီၤနီၤ. ပှၤကငါပှၤလၢငါပဲာ်ဝဲဒီး ပှၤငါတန့ၢ်ဝဲက့ဘၣ်. အဃိန့ၣ်တခီဒုဒီး ပကဘၣ်ဃုကျဲ ပကဘၣ်မၤဒ်လဲၣ်နီၤ. တၢ်တနၤန့ၣ်ဒုဒီး အဝဲဒု တဲပီၣ်တဲသကိးဝဲဒၣ်ဒီသကိးခံဂၤန့ၣ်နီၤ. တဲပီၣ်တဲသကိးဒီသကိးခံဂၤလီၤဒုဒီး မ့မ့ၢ်လၢအခိၣ်နူာ်ချ့တဂၤတခီဒု အဝဲတဲဝဲဒၣ် လၢအခိၣ်နူာ်ဃၢၤတဂၤန့ၣ်တကဲးနီၤ, အဝဲတဲဒၣ်အါတဲဒၣ် ကၠီဒိၣ်တဲ ကိးခွါကၠီဒိၣ် ကိၢ်တဂ့ၤတဲဝဲဒၣ်, အံၤဒုဒီး ဝဲဒီးပဖိသၣ်ခွါလံနီၤ ပလိၣ်ဘိထီၣ်လံ အဃိန့ၣ်တခီဒုဒီး ပဟးတူၢ်ငါဖဲဒူပူၤသဝီန့ၣ်ဒု ပှၤငါအီၣ်ပှၤန့ၢ်ဖဲမ့ၤတပစၢ်ဂီၢ်တပစၢ်ဂီၢ်လီၤမးနီၤ. ဒီးခဲအံၤဒုဒီး သးကဟးဃုဒၣ်တၢ်မၤလၢဒ်သိး ပကအိၣ်ဘၣ်ဒီး ပကအီၣ်ဘၣ်ဝဲဒၣ်ဘျဲးဘျဲးလၢလၢကူကူန့ၣ်မးနီၤ. ဒီးဖဲန့ၣ်လီၤဒုဒီး မ့မ့ၢ်လၢအကၠီဒိၣ်တခီဒီး အတၢ်တဲဝဲဒၣ်န့ၣ် မ့ၢ်ပဘၣ်လဲၤဃုဒီးဖဲဖဲလဲၣ်နီၤ. ဒီးဖဲန့ၣ်လီၤဒုဒီး အဝဲတဲဝဲဒၣ်န့ၣ် ကိၢ်တဂ့ၤနီၤ. ဘၣ်မနုၤအဃိလဲၣ်န့ၣ် တၢ်ကဟးဃုစၢ်ကွၢ်မးနီၤ. တၢ်အဝဲတဂၤန့ၣ် အခိၣ်နူာ်ချ့တစဲးလီၤဒုဒီး ဖဲလီၤဒုဒီး အဝဲဒု ဟးဃုစးဟးဃုကီၢ်ဝဲဒၣ်ပှၤကညီန့ၣ်နီၤ. ဟးဃုစးဃုကီၢ်ဝဲဒၣ်ပှၤကညီလီၤဒုဒီး ဖဲလီၤဒုတၢ်တဘျီန့ၣ်ဒု လၢဒ်သိးဝ့ၢ်ဖိဒီးတဝ့ၢ်ယ့ၣ်နီၤ. ဝ့ၢ်ဖိတဝ့ၢ်န့ၣ် သၢထံၣ်အိၣ်တဂၤနၤဧၢ, သၢထံၣ်တဂၤန့ၣ် သၢထံၣ်ပံဒံတုာ် အဝဲန့ၣ် သၢထံၣ်ပံဒံတကးဘၣ်န့ၣ်ဒု မၢအီၣ်ပှၤဒ်သိးကျီလီၤ. အဝဲဘုကျီဘုနါလီၤဒု မၢအီၣ်ပှၤကူပှၤကညီဒ်သိးကျီပနါယ့ၣ်နီၤနၤဧၢ. ဒီးဖဲန့ၣ်လီၤဒုဒီး တၢ်တဘျီန့ၣ်ဒု မ့မ့ၢ်လၢကၠီဆံးအတကိးခွါကၠီဆံးတဂၤန့ၣ်တခီဒုဒီး အဝဲဒုဟးစးဝဲဒၣ်ပှၤကူပှၤကညီလီၤဒု ပှၤတဲဝဲအီၤန့ၣ်နီၤ. ပှၤတဲအီၤ ဒ်သိးဝ့ၢ်ဖိတဝ့ၢ်န့ၣ်မးနီၤ, သၢထံၣ်အိၣ်ဝဲဒၣ်တဂၤနၤ, သၢထံၣ်တဂၤန့ၣ်ဒုဒီး မၢဝဲဒၣ်ဒုဆူၣ်မး, တကးဒံးဘၣ်န့ၣ်ဒု ပံဒံအီၤဒီးဒိၣ်မးလီၤ. မ့ၢ်သုလဲၤအိၣ်ကဲအါတကဲအါဒု တဲတဘၣ်ဘၣ်နီၤ. သနာ်က့တခီဒုဒီး အဝဲလိၣ်ဘၣ်ဝဲဒၣ်အဘျဲၣ်ခါအံၤဆၢကတီၢ်န့ၣ်ဒု ပှၤဖဲန့ၣ်လီၤဒုဒီး အဝဲနၢ်ဟူဝဲဒၣ်ဒ်န့ၣ်နီၤ. တုၤမ့ၢ်လၢအဝဲနၢ်ဟူဝဲဒၣ်ဒ်န့ၣ်လီၤဒုဒီး အဝဲဟဲက့ၤဝဲဒၣ်လၢအသကိးခွါကၠီဒိၣ်န့ၣ်နၤဧၢ. ဟဲက့ၤဝဲဒၣ်လၢအသကိးခွါကၠီဒိၣ်လီၤဒု အဝဲဟဲက့ၤတဲဝဲဒၣ်အသကိးခွါကၠီဒိၣ်န့ၣ်, တဲဒၣ်အကိးခွါကၠီဒိၣ်တဲဝဲ, အံၤဒုဒီးသၢထံၣ်အိၣ်ဝဲဒၣ်တဂၤနၤဧၢ. သၢထံၣ်တဂၤန့ၣ်ဒုဒီး အဝဲအိၣ်ဝဲဒၣ်လၢဝ့ၢ်ပူၤတကပၤလီၤ. ဒီးသၢထံၣ်တဂၤန့ၣ်ဒုဒီး အဝဲတၢ်အိၣ်တၢ်ယၢၤဖးဒိၣ်နီၤ. ပမ့ၢ်လဲၤအိၣ်လီၤအီၤဒု ဘၣ်ဒီးပကစံးပျ့ၤယ့ၤ ပကအီၣ်ဘၣ်အီဘၣ်ဒီး ကဘျဲထီၣ်တစဲးမး. ဒီးတကးဒံးဘၣ်န့ၣ်ဒု ခဲခါဒု အဝဲလိၣ်ဘၣ်ဒၣ်အဘျဲၣ်နီၤ. ဒီးဖဲန့ၣ်လီၤဒုဒီး မ့မ့ၢ်လၢကၠီဒိၣ်တကိးခွါကၠီဒိၣ်တခီဒီး အဝဲတဲဒၣ်န့ၣ်, မ့ၢ်ကဲဂ့ၤလံ ကိးခွါကၠီဆံးဒဲး, ဒီး ပတမၤယံာ်မၤနီၢ်ပသးလီၤဘၣ်မးနီၤ. ပကလဲၤဃုမၤဝဲဒၣ်တၢ်မၤလၢသၢထံၣ်တဂၤန့ၣ်အိၣ်န့ၣ်သုနီၤ. ဒီးဖဲန့ၣ်လီၤဒုဒီး မ့မ့ၢ်အတကိးခွါကၠီဆံးတဂၤတခီဒီး အတဲဝဲဒၣ်န့ၣ်, မ့ၢ်ကဲန့ၣ်တခီဒီး နတၢ်တိာ်ပာ်မ့ၢ်အိၣ်ဒ်န့ၣ်အီၤဒု ဘၣ်သ့ၣ်သ့ၣ်ခဲဂီၤခဲဂီၤလီၤဒုဒီး ပကလဲၤလီၤယၤနီၤ. ဒီးဖဲန့ၣ်လီၤဒုဒီး အဝဲသ့ၣ်န့ၣ်ဒု အိၣ်ဖဲဒူသဝီတခီဒုဒီး တၢ်ဘၣ်အိၣ်ဝဲဒၣ်နးနးကျံၤကျံၤဖှီၣ်ဖှီၣ်နးနး, နးနးဖှီၣ်ဖှီၣ်လၢလၢအတၢ်န့ၣ် ဖှီၣ်ဖှီၣ်ယၤယၤလီၤမးနီၤ. ဘၣ်မနုၤအဃိလဲၣ် ကအီၣ်ဘၣ်တပစၢ်ဂီၢ်တပစၢ်ဂီၢ်န့ၣ်ဒုဒီး ဘၣ်ဟးမၤကဆှဲကဆှီန့ၢ်ပှၤဟံၣ်ကပိာ်ဟံၣ်ကပၤဟံၣ်ခီၣ်ထံးမး ပှၤဟ့ၣ်ဒုးအီၣ်တပစၢ်နီၤ. ဒီးတကးဒံးဘၣ်န့ၣ်ဒုဒီး အီၣ်ဘၣ်ဝဲဒၣ်ဘျဲးဘျဲးတဘျဲးဘျဲးန့ၣ်သု. ဒီးဖဲန့ၣ်လီၤဒုဒီး အတၢ်န့ၣ်ဒု တုၤမ့ၢ်လၢအဝဲလီၢ်ကျဲဘၣ်ဒ်န့ၣ်ဘျီဒု ပှၤ တဘျီဒုဒီး မ့မ့ၢ်လၢကၠီဒိၣ် အတကိးခွါကၠီဒိၣ်တဂၤန့ၣ်တခီဒီး အဝဲတဲဝဲဒၣ်တကိးခွါကၠီဆံးန့ၣ် အံၤဒုဒီးတဲဒၣ် ကိးခွါဧၢတဲဒၣ် တယံာ်ဘၣ်န့ၣ်ဒုဒီး ပကလဲၤလၢတၢ်လီၤမးနီၤ, ပကလဲၤအိၣ်လီၤသၢထံၣ်တဂၤန့ၣ်လီၤ. အဃိန့ၣ်ဒုဒီး ပမ့ၢ်လဲၤအိၣ်လီၤသၢထံၣ်တဂၤန့ၣ်ဒု ဘၣ်သ့ၣ်သ့ၣ်န့ၣ်ဒု ပအီၣ်ပအီဒု ဒ်သိးပအီၣ်ကဘျဲထီၣ်တစဲးမးနီၤ. ဘၣ်မနုၤအဃိလဲၣ်န့ၣ် ခီဖျိလၢအဝဲ အီၣ်တၢ်တဘျဲဘျဲတဘျဲဘျဲအဃိန့ၣ်ဒုဒီး အဝဲပာ်လီၤအသးလၢ ဒ်သိးမ့ၢ်လဲၤအိၣ်ဘၣ်လီၤပှၤကူပှၤကညီတဂၤဂ့ၤဂ့ၤ သၢထံၣ်မ့ၢ်ဂ့ၤနီၤ, ပှၤလၢတၢ်အိၣ်ဂ့ၤဂ့ၤ မ့ၢ်လဲၤအိၣ်ဘၣ်လီၤဝဲန့ၣ်ဒု အီၣ်ဘၣ်တၢ်မ့ၢ်ဘျဲန့ၣ်ကဲလီၤဘၣ်ဒီး တၢ်မၤလၢပှၤမ့ၢ်မၢန့ၣ် အဝဲကမၤတတ့လီၤမးနီၤ. မ့မ့ၢ်လၢကၠီဒိၣ်တဂၤန့ၣ်ဒုး မ့မ့ၢ်လၢကၠီဆံးတဂၤန့ၣ်ဒုး အဝဲတဒ်န့ၣ်ဘၣ်. ပှၤဟ့ၣ်ဒုးအီၤဘျဲသနာ်က့ ပှၤမၢမ့ၢ်ဆူၣ်ဒုး အဝဲဒုးမၤဝဲတပ့ၢ်ဘၣ်နီၤ. ဒီးဖဲန့ၣ်လီၤဒုးဒီး အတၢ်န့ၣ်ဒုး ဒီးသကိးခံဂၤန့ၣ်ဒုး မုၢ်နံၤမုၢ်သီဘၣ်လီၤဒုး ကွဲထီၣ်လီၤဝဲသးန့ၣ်နီၤ. ကွဲထီၣ်လီၤဝဲသးလီၤဒုးဒီး အဝဲလဲၤဝဲဒၣ်န့ၣ် တုၤမ့ၢ်လၢအဝဲလဲၤလီၤဒုးဒီး လဲၤတုၤဝဲဖဲသၢထံတဂၤန့ၣ်အဝ့ၢ်န့ၣ်နီၤ. လဲၤတုၤလီၤဒုးဒီး အဝဲလဲၤကးဝဲဒၣ်သၢထံလၢအလိၣ်ဘၣ်ပှၤကူပှၤကညီတဂၤန့ၣ်, ဒီးလဲၤကးလီၤဒီး တုၤလၢသၢထံတဂၤန့ၣ်ဟံၣ်လီၤဒုး ဖဲလီၤဒုးသၢထံန့ၣ် အဝဲဒၣ်ထံၣ်ဝဲဒၣ် တၢ်ပိာ်ခွါဖိခံဂၤန့ၣ်သုနီၤ. အဝဲထံၣ်လီၤဒီး အဝဲတဲဝဲဒၣ်န့ၣ် အါ တၢ်ဖိဒိၣ်သ့ၣ်, ဒီးသုကလဲၤဖဲလဲၣ်နီၤ. ဒီးဖဲန့ၣ်လီၤဒုးဒီး အဝဲကွၢ်ဒီးဝဲဒၣ်သၢထံမ့ၢ်န့ၣ်, ဒီးသၢထံ ပနၢ်ဟူလၢနလိၣ်ဘၣ်နပျဲၢ်အဃိန့ၣ်ဒုး ခါဒုးပဟဲလၢနအိၣ်မးနီၤ. ဒီးဖဲန့ၣ်လီၤဒုးဒီး အါ တဲဒၣ်ကဲကဲတဲဝဲ, သုမ့ၢ်ဟဲအိၣ်လီၤသးဒုး ဘၣ်ပိာ်လီၤတဲဝဲ. ဘၣ်မနုၤအဃိလဲၣ် ခဲခါဒုး ပှၤကွၢ်န့ၢ်သးကျီၢ်သးပနၢ်တအိၣ်လီၤဘၣ်နီၤ. အဃိန့ၣ်ဒုးဒီး သုမ့ၢ်ဟဲအိၣ်လီၤသးဒုး သုကွၢ်လီၤန့ၢ်သးကျီၢ်သးပနၢ်န့ၣ်. ဒီးဖဲန့ၣ်လီၤဒုးဒီး မ့မ့ၢ်လၢ တၢ်ဒီသကိးခံဂၤန့ၣ်ဟီဒုး အဝဲသူၣ်ခုသးခုန့ၣ်နီၤ. ဘၣ်မနုၤအဃိလဲၣ် ခီဖျိလၢအဝဲန့ၢ်ဘၣ်အလီၢ်ဂၢၢ်လီၢ်ကျၢၤလံန့ၣ်သုနီၤ. ဒီးဖဲန့ၣ်လီၤဒုးဒီး အဝဲဒုး မ့မ့ၢ်လၢသကိးခွါခံဂၤန့ၣ်ဒုးဒီး အဝဲဒုးစးထီၣ်အိၣ်ဝဲဒီးဖဲသၢထံဟံၣ်န့ၣ်နီၤ. အိၣ်ဝဲဒီးဖဲသၢထံဟံၣ်လီၤဒုး အတၢ်န့ၣ်ဒုး အိၣ်ဝဲဒၣ်နံၤနံၤသီသီ နံၤနံၤသီသီ အိၣ်ဝဲနံၤနံၤသီသီ သနာ်က့န့ၣ်ဒုး ဘၣ်မၤတၢ်မ့ၢ်လိၣ်တဲဘၣ် ခိၣ်ဖ့ရ့နၢ်ဖ့ရ့ယ့ၢ်လီၤနၤဧၢ. လၢမုၢ်ဝါထီၣ်ဖရံးပျီန့ၣ် ပှၤ သၢထံ သၢထံ PDF သၢထံ PDF န့ၣ် မၢလီၤဝဲဒၣ်နီၤ. လဲၤလၢစံာ်ပျီပူၤ လဲၤစံာ်ပျီပူၤဒီး လဲၤစၢလီၤကျီၢ်ဒုးအီၣ် ကျီၢ်ဆၣ်ဒုးအီၣ် ပနၢ်ဆၣ်ဒုးအီၣ် မနုၤဒုးဆၣ်ဘၣ်ဝံၤလီၤဒုး အဝဲန့ၣ်ဒုးဒီး ကဘၣ်မၤပျံၤမၤပျီဒၣ် ဒဲခီၣ်ထံး ဒဲခီၣ်ထံး ပှၤသၢထံတဂၤန့ၣ်ဒုး စးထီၣ်လၢမုၢ်ဝါန့ၣ်ဒုးဒီး အဝဲ မၢပှၤ ဒီသကိးခံဂၤန့ၣ်နီၤ. မၢဒၣ်ပှၤဒီသကိးခံဂၤန့ၣ်ဒုး မၢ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 မုၢ်ဘၣ်နီၤ. မုၢ်ဘၣ်လီၤဒုးဒီး တုၤမ့ၢ်လၢပှၤဘၣ်အီၣ်တၢ်ဆၢကတီၢ်လီၤဒုးဒီး အဝဲဒုးအီၣ်ပှၤကညီတၢ် PDF ဒုးအီၣ်ပှၤကညီတစဲးဖိလီၤဒုး ဒုးအီၣ်ဝဲဒၣ် လၢပှၤအီၣ်ဘျဲဘျဲယ့ၢ်ဘၣ်နီၤ ဒုးအီၣ်ဝဲတစဲးဖိလီၤ. ပှၤဖဲန့ၣ်လီၤဒုးဒီး မ့မ့ၢ်လၢအသကိးခွါလၢ သကိးခွါကၠီဆံးတဂၤန့ၣ်တခီဒီး အဝဲကွၢ်အီၤဒၣ်သကိးခွါကၠီဒိၣ်မဲာ်န့ၣ် အါ တဲဒၣ်ကိးခွါဧၢ တဲဝဲဒၣ် ဒီးသၢထံတဂၤဒီး သၢထံ PDF ရၤလံနီၤ. မၢအီၣ်မးပှၤမးတဘၢဘၢမး ဟ့ၣ်ဒုးအီၣ်မးပှၤပမ့ၤဒီး တစဲးဖိလီၤ ပအီၣ်ကဘျဲဒံးယၤတဲဝဲ. ဒီးဖဲန့ၣ်လီၤဒုးဒီး မ့မ့ၢ်အသကိးလၢအဝဲတဂၤတခီဒုး တၢ်မၤသးခိၣ်နူာ်ဃဲကဲးကဲးလီၤဒုး အဝဲတဲဝဲဒၣ်န့ၣ် အၢ တလိၣ်ဘၣ်တဲဝဲဒၣ် ကိးခွါ ပအိၣ်သူၣ်နၤသးကကါအံၤ ဘၣ်မနုၤအဃိလဲၣ်န့ၣ် ပအိၣ်ဘၣ်ပလီၢ်ပဂၢၢ်ပကျဲဂၢၢ်လီၤတဲဝဲ. ဒီးဖဲန့ၣ်လီၤဒုးဒီး ပအီၣ်ဘၣ်တစဲးတစဲး တလိၣ်သးဆံးဒံးဘၣ်တဲဝဲ ပကတူၢ်နးတူၢ်ဆါသးယါနီၤ. ဒီးတၢ်တဲအပိၢ်တခီဒီး သၢထံတဂၤဒီး ပှၤဖိသၣ်ခံဂၤန့ၣ် လဲၤအိၣ်လီၤသနာ်က့န့ၣ်ဒုးဒီး အဝဲတဟ့ၣ်ဒုးပှၤစ့ဘၣ်နီၤ. တဟ့ၣ်ဒုးပှၤစ့ဘၣ်န့ၣ် ဒုးအီၣ်ပှၤလၢတၢ်အီၣ်တၢ်အီလီၤ ဒုးအီၣ်ပှၤလၢမ့ၤဖိထံဖိလီၤ. ဒ်သိးအဝဲ ကိးမၢပှၤကဲကုၢ်ဒၣ်လီၤဘၣ်ဒီး ဒီးဖဲန့ၣ်လီၤဒုးဒီး တၢ်ခံဂၤသနာ်က့တခီဒီး ပှၤတဟ့ၣ်ဒုးအကျိၣ်စ့ဘၣ်သနာ်က့န့ၣ်ဒုးဒီး အဝဲဒုး ပှၤမ့ၢ်ဒုးအီၣ် မ့ၤတပစၢ်တပစၢ်ဒီး ပှၤမ့ၢ်ဒုးအိၣ်အတၢ်လီၢ်တၢ်ကျဲန့ၣ်ဘျီဒုး အဝဲအိၣ်ဝဲဒၣ်မုာ်ကံလီၤမးနီၤ. ဒီးဒီသကိးခံဂၤန့ၣ်ဒုးဒီး အဝဲအိၣ်ဝဲဒၣ်န့ၣ်နၤ အိၣ် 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 အိၣ်လီၤဒုး ပှၤ တၢ်အိၣ်သနာ်က့န့ၣ်ဒုးဒီး အဝဲဒုးဘၣ်မၤတၢ်နီၤ. ပှၢ်မံန့ၣ် ဘၣ်မံန့ၣ် မံဖုး မံဖုးနီၤ. ဘၣ်မနုၤအဃိလဲၣ် သၢထံ PDF မၢတၢ်ပျ့တလၢမးနီၤ. မၢတၢ်ပျ့တလၢအဃိန့ၣ်ဒုး အဝဲဘၣ်မံဖုးက့ၤလီၤ. ဘၣ်တဘျီဘျီန့ၣ်ဒုးဒီး အဝဲသ့ၣ်မံမီၢ်ပျီသီဝဲဒၣ်လၢဂဲၤထၢၣ် ပှၤမၢဂဲၤထၢၣ်ကၢလီၤကျီၢ်ကၢလီၤပနၢ်ဂဲၤထၢၣ်ဝဲမုၢ်နၤတၢ်ခံးန့ၣ်နီၤ. ဒီးဖဲန့ၣ်လီၤဒုးဒီး အဝဲဒုး မ့မ့ၢ်လၢ ဒ်သိးကၠီဆံးတဂၤန့ၣ်မးနီၤ အသကိးခွါကၠီဆံးတဂၤန့ၣ် အိၣ် တၢ်အံၤဒုး ဆိကမိၣ်ဒၣ်တၢ်မၤသ့ၣ်တဖၣ်ဒုးဒီး ဝဲဒုးလၢမုၢ်ဝါထီၣ်ဒီး ဘၣ်တကုာ်နီၤ ဘၣ်ကုာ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 ်မုၢ်ဟါ ဘၣ်ကုာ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 ်မုၢ်ဟါ တၢ်အံၤဒုးဒီး တဘီၣ်လၢပဂီၢ်မးလံနီၤ. သနာ်က့တခီဒုးမၤတဘၣ်ဘၣ် အဝဲတူၢ်ဆါသးဖဲန့ၣ်လီၤနၤဧၢ. ဒီးမ့မ့ၢ်လၢအကၠီဒိၣ်တဂၤတခီဒုးဒီး အဝဲဒုး အိၣ်ဘၣ်ဝဲဒၣ် အီၣ်ဘၣ်ဝဲဒၣ် မ့ၢ်အိၣ်န့ၣ်ကဲလီၤနီၤ. အဝဲပှၤမၢအီၤသနာ်က့န့ၣ်ဒုး အဝဲမၤဝဲဒီး လဲၤဝဲလီၤနၤ. မၤလဲၤကယီကယီန့ၣ် အတၢ်န့ၣ် ပူၤကွံာ်တနံၤနံၤတသီသီ တနံၤနံၤတသီသီယ့ၣ်လီၤ. ဘၣ်မနုၤအဃိလဲၣ်န့ၣ် တၢ်တဲတၢ်ပိၢ်န့ၣ်ဟီဒုး မ့မ့ၢ်လၢ ဒ်သိး သၢထံတဂၤန့ၣ်တခီဒုး အတၢ်န့ၣ်ဒုး လၢမုၢ်ဝါန့ၣ် ပှၤမ့ၢ်ဂဲၤထၢၣ်လီၤဒုး အဝဲနဲၣ်လီၤပှၤကညီတၢ်မၤမးနီၤ. တၢ်မၤတခါန့ၣ် တဝံၤဒီး အဝဲမၢပှၤမၤလၢအသီတခါဒီး လၢအဝဲတခါတဝံၤဒီး အဝဲမၢဒီးပှၤမၤလၢအသီတခါဒီး ပှၤမ့မ့ၢ်လၢ ကိးခွါကၠီဒိၣ်တဂၤန့ၣ်တခီဒုးဒီး အဝဲဒုး ပှၤမၢဒီးမၤက့လီၤနီၤ. ပှၤ အဝဲမၤဝဲနီၤ တူၢ်ဆါသးလီၤ. ကအိၣ်ဘၣ်ကအီၣ်ဘၣ်န့ၣ်, ဒီးဖဲန့ၣ်လီၤဒုးဒီး မ့မ့ၢ်လၢအသကိးခွါကၠီဆံးတဂၤန့ၣ်တခီဒီး ပှၤမၤတၢ်ဒ်ဒုး အနံၤအသီလံဘျီဒုး ကစၢ်လီၤဘှံးလံတဘျီဒုး, ကစၢ်လီၤဘှံးလီၤဒုးဒီး အဝဲတဲဝဲဒၣ်အသကိးခွါန့ၣ်, တဲဒၣ်ကိးခွါဧၢ တဲဝဲဒၣ် တဲလၢ တၢ်လီၢ်ဖဲသၢထံ အိၣ်ဝဲဒၣ်ဟံၣ်တဖျၢၣ်အပူၤန့ၣ်ဒုးဒီး ပဟဲအိၣ်ဒီးကမၣ်ဘၣ်ပှၤလံဧါသၢ. ဘၣ်မနုၤအဃိလဲၣ် တၢ်မၤသ့ၣ်မၢမးပမၤတဘၢဘၢညါ, လၢမုၢ်ဝါထီၣ်ဖြံးဒီးမၢပမၤနီၤ, လၢမုၢ်ဝါထီၣ်ဖြံးဒီးမၢပမၤလီၤ. ဒီးပမၤဒီးတဝံၤတခါမၢဒီးလၢသီတခါ, တဝံၤတခါမၢဒီးလၢသီတခါနီၤ. အဃိန့ၣ်ဒုးဒီး ပအိၣ်ဘှံးဘၣ်န့ၣ် ဒ်သိးတၢ်ဆၢကတီၢ်မးတအိၣ်နီတခါခါဘၣ်. သၢထံမၢအီၣ်ပှၤစးထီၣ်လၢမုၢ်ဂီၤတုၤလၢမုၢ်ဟါလီၤ. ဒီးဒုးအီၣ်ပှၤဒီးဘျဲဘျဲတဘျဲဘျဲလီၤ. ဒုးအိၣ်ပှၤတၢ်လီၢ်ဒီးဒုးအိၣ်ပှၤလီၤမး တဲဝဲ. အဃိန့ၣ်တခီဒုးဒီး သးဝဲဒၣ်သးတၢ်ဆိကမိၣ်တဂၤန့ၣ်ဒုး သးအိၣ်ဖဲဒုးဘျဲလံမး, ပကလဲၤဃုအိၣ်ဒီးတၢ်လီၢ်လၢအဂၤတတီၤမးနီၤ. ဒီးဖဲန့ၣ်လီၤဒုးဒီး မ့မ့ၢ်လၢအသကိးခွါတဂၤန့ၣ်တခီဒီး ကိးခွါကၠီဒိၣ်တဂၤန့ၣ်တခီဒီး အဝဲတဲဝဲဒၣ်န့ၣ် အါ သကိးခွါကၠီဆံးတဲ ပကအိၣ်တူၢ်နးတူၢ်ကျံၤပသးဖဲဖဲအံၤမးနီၤ. ဘၣ်မနုၤအဃိလဲၣ်န့ၣ် ပအိၣ်ဖဲဖဲအံၤဒီး ဒုးအိၣ်ပှၤတၢ်လီၢ်တၢ်ကျဲယ့ၢ်လီၤ. ဒီးဒုးအီၣ်ဒုးအီပှၤယ့ၢ်လီၤမး, ဒုးအီၣ်ပှၤဘျဲဘျဲတဘျဲဘျဲသနာ်က့ ပအီၣ်ဘၣ်ဒံးမး. ပမ့ၢ်ဟးဃုအိၣ်တၢ်လီၢ်လၢအဂၤတခီဒုးဒီး ပမ့ၢ်တအီၣ်ဘၣ်ဘၣ်ဒုး ပမၤတပ့ၢ်ဘၣ်နီၤ. အဝဲဘၣ်မနုၤအဃိလဲၣ် အသးဆံးညီယ့ၢ် တၢ်တဲဝဲဒၣ်လၢ သကိးခွါကၠီဒိၣ်တဂၤန့ၣ်ဒုး, ဒီးဖဲန့ၣ်လီၤဒုးဒီး မ့မ့ၢ်သကိးခွါကၠီဆံးတခီဒီး ပှၤတဘျီန့ၣ်ဒုး အဝဲပာ်လီၤသးလံ. အဝဲတဲဝဲဒၣ်သကိးခွါန့ၣ် တဲဒၣ်အံၤဒုးသကိးခွါဧၢ တဲ, မ့ၢ်ကဲန့ၣ်တခီဒုးဒီး နဲနဆိကမိၣ်လၢ ဟဲအိၣ်လီၤသၢထံတဂၤဒုး နအိၣ်ဘၣ်တၢ်လီၢ်ဒီးနအိၣ်ဘၣ်လံ. ဒီးနအီၣ်ဘၣ်ဒီးနအီဘၣ်လံနီၤ. သနာ်က့လၢအဝဲမၢနၤဒီနံၤဒီနၤဒီး နဘၣ်မၤညါနတလီၤဘှံးတလီၤတီၤယါနီၤ. ဒီးဖဲန့ၣ်လီၤဒုးဒီး အဝဲတဲဝဲဒၣ်န့ၣ် အသကိးခွါတဂၤန့ၣ် တၢ်လီၤဘှံးတၢ်လီၤတီၤ သနာ်က့တခီဒီး မၤတဘၣ်ဘၣ်နီၤ. ပမ့ၢ်တအိၣ်သၢထံတဂၤဟံၣ်ဘၣ်ဒီး ပဟးဃုအိၣ်ပလီၢ်ပကျဲတဘၣ်ယဘၣ် ကီခဲဒိၣ်မးလီၤ. ဒီးမ့မ့ၢ်အသကိးခွါတဂၤန့ၣ်ဒုးဘျီလီၤဒုး အသကိးခွါ လၢကၠီဆံးတဂၤန့ၣ်သုနီၤ အဝဲသးဆူၣ်အီၤလံတဘျီဒီး အဝဲတဲဝဲဒၣ်န့ၣ် အံၤဒုးဒီးကိးခွါဧၢ တဲဒၣ် နဲဒုးနမ့ၢ်အိၣ်တ့ၢ်ဒီးအိၣ်တ့ၢ်နီၤ. သးဝဲဒၣ်ဒုးသးအိၣ်တ့ၢ်တကဲလီၤဘၣ်, သးမၤဒီးသးမၤတကဲလီၤဘၣ်. မ့မ့ၢ်လၢအသကိးခွါကၠီဒိၣ်တဂၤတခီဒီး အဝဲကွၢ်ဃီၤဝဲဒၣ်သကိးခွါကၠီဆံးမဲာ်န့ၣ်, တဲဒၣ်သကိးခွါဧၢ တဲဒၣ်, သးဝဲဒၣ်ဒုးသးလဲၤ တသ့နီတလိၣ်လိၣ်ဘၣ်မးနီၤ. သးတလဲၤဘၣ်, သးတက့ၤနီတကၠိကၠိဘၣ်, သးကအိၣ်ဖဲဖဲလီၤ. အတၢ်မၢအီၣ်သးတုၤလၢသးသံဒၣ်လဲာ်န့ၣ်ဒုးဒီး သးကအိၣ်ဖဲဖဲလီၤ. သးလဲၤတဘူၣ်သးက့ၤတဘူၣ်နီတကၠိကၠိဘၣ်နီၤ. သးမ့ၢ်လဲၤသးဘၣ်ယိၣ်လၢသး ဒ်သိးသးအိၣ်ဘၣ်သးလီၢ်သးကျဲတအိၣ်ဘၣ်တကးဒံးဘၣ် သးတအီၣ်ဘၣ်အီဘၣ်ယဘၣ်အဃိန့ၣ် သးပျံၤတၢ်က့ၤနီၤ. ဒီးဖဲန့ၣ်လီၤဒုးဒီး လၢအဝဲတဂၤတခီဒုး သးမၤဟီလံအဃိန့ၣ်ဒုးဒီး အဝဲဒုးတပျံၤအီၤတၢ်ဘၣ်နီၤ. တပျံၤအီၤဘၣ်လီၤဒုးဒီး အဝဲတဲဝဲဒၣ် အသကိးခွါန့ၣ်, ကိးခွါတဲ မ့ၢ်ကဲန့ၣ်တခီဒုးဒီး နမ့ၢ်အိၣ်တ့ၢ်ဒီးအိၣ်တ့ၢ်နီၤ. သးဝဲဒၣ်ဒုးသးကလဲၤလီၤ. ဒီးဒီသကိးခံဂၤတခီဒုးဒီး တၢ်စးထီၣ်လၢနီၢ်ဆံးဆံးတုၤလၢနီၢ်ဒိၣ်ထီၣ်န့ၣ်ဒုး ကတဲထီၣ်သးဒ်အံၤဟီဒုး တအိၣ်နီတဘျီဘျီဘၣ်နီၤ. မ့ၢ်လဲၤဒီးလဲၤဒ်သိးသိး, မ့ၢ်အိၣ်န့ၣ်အိၣ်ဒ်သိးသိးလီၤ. ဒီးတၢ်အိၣ်မူအီၤဒီးဒ်သိးလီၤ ခံဂၤန့ၣ်ဒုး အဲၣ်လီၤကွံလီၤအသးဒ်သိးလီၤ. ဒီးဖဲလီၤဒုးဒီး မ့ၢ်ဘၣ်ကီဘၣ်ခဲ ဟီဒုးဒီး ဘၣ်ကီဘၣ်ခဲဝဲဒၣ်ဒ်သိးသိးလီၤ. တၢ်တဘျီညါဒုးဒီး မ့မ့ၢ်လၢအသကိးခွါကၠီဒိၣ်တဂၤန့ၣ်တခီဒုးဒီး အဝဲဒုးတအဲၣ်ဒိးလဲၤပိာ်လီၤဝဲဒၣ် အသကိးခွါကၠီဆံးတဂၤန့ၣ်ခံဘၣ်နီၤ. အဲၣ်ဒိးအိၣ်တ့ၢ်ဖဲဖဲလီၤ. မ့ၢ်လဲၤဝဲဒၣ်ဘၣ်ယိၣ်ကဘၣ်ကီဘၣ်ခဲဒီး ဟးဃုဝဲဒၣ်အလီၢ်အကျဲတဘၣ်ဘၣ်အဃိန့ၣ် ကဘၣ်ကီဘၣ်ခဲကနးထီၣ်လၢအဂီၢ်အဃိန့ၣ်ဒုး အဝဲပျံၤတၢ်နီၤ. လၢအဝဲတဂၤတခီဒုးဒီး အဝဲခိၣ်နူာ်စးတစဲးအဃိန့ၣ်ဒုး အဝဲဒုးသူၣ်ဒူသးဒူဝဲဒၣ်ဒိၣ်တစဲးနီၤ. အဃိန့ၣ်တခီဒုးဒီး အဝဲဒုးတဲဝဲဒၣ်န့ၣ် သးဝဲဒၣ်သးတအိၣ်လၢၤဘၣ်နီၤ. သၢထံၣ်တဂၤမၢဝဲဒၣ်သးတဆးဘၣ်အဃိန့ၣ်ဒုး သးအိၣ်ဘျဲလံနီၤ, သးအိၣ်တမုာ်လၢၤယဘၣ်. အဃိန့ၣ်တခီဒုးဒီး နဲနမ့ၢ်အိၣ်တ့ၢ်န့ၣ်ဒုး အိၣ်တ့ၢ်ကၢ်လၢ်ဟီနီၤ, သးဝဲဒၣ်န့ၣ် သးကလဲၤလီၤ. ဖဲသးခိၣ်ကတိၤသးနါကနၢန့ၣ်ဒုး သးကလဲၤဝဲလီၤနီၤ. တဘျီဒုးဒီး အဝဲတဲဝဲဒၣ်အသကိးဒ်န့ၣ်လီၤဒုးဒီး အဝဲယုၢ်လီၤဝဲဒၣ်အခီၣ်လီၤဒုးဒီး အဝဲလဲၤဝဲဒၣ်န့ၣ်နီၤ. ဒီးအဝဲလဲၤလီၤဒုး လဲၤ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 တိၢ်ဝဲဒၣ်လၢပှၢ်တပှၢ်နီၤ. ပှၢ်လဲၤတိၢ်ဝဲဒၣ်လၢပှၢ်တပှၢ်လီၤဒုး တၢ်တဲအပိၢ်န့ၣ်တခီဒုးဒီး အဝဲဒုးဒ်သိး တၢ်ခံးညီန့ၢ်အီၤဖဲပှၢ်တပှၢ်န့ၣ်အပူၤန့ၣ်က့လီၤ. တၢ်ခံးန့ၢ်အီၤဖဲပှၢ်တပှၢ်ပူၤလီၤဒုးဒီး ပှၤမၤတဘၣ်ဘၣ်. ဘၣ်မနုၤအဃိလဲၣ်န့ၣ် အဝဲပာ်လီၤသးလံ တၢ်လၢ ဒ်သိး တၢ်ကီတၢ်ခဲဘၣ်အီၤဖဲလဲၣ်လဲၣ်ဘၣ်မးနီၤ. တကးဒံးဘၣ်န့ၣ်ဒုးဒီး တၢ်ဟဲတုၤအိၣ်ဖဲလဲၣ်တုၤအိၣ်န့ၣ်ဒုး အဝဲကနီၢ်ကၠီပၠး ကဒါလီၢ်ခံ ကက့ၤကဒါလၢလီၢ်ခံန့ၣ်ဒုး တဆိကမိၣ်ဝဲလၢၤဘၣ်နီၤ. တၢ်တခါလၢအဝဲမၤဝဲတုၤလၢမၤဝဲတကဲဘၣ်လီၤဒုး ဘၣ်ဒီးဒုး ကဆါဘၣ်သးဖးဒိၣ်ညါ. ဒီးဖဲန့ၣ်လီၤဒုးဒီး အဝဲဒုးပာ်လီၤဝဲသးန့ၣ် သးဘၣ်ကီဘၣ်ခဲဒၣ်ဝဲနီၤ, သးဘၣ်နးဘၣ်ဖှီၣ်ဒၣ်ဝဲ, ကျဲလၢသးတၢ်တိာ်ပာ်အိၣ်အသိး, တၢ်လဲၤလၢသးပာ်လီၤသး သးကလဲၤလီၤန့ၣ် သးကလဲၤလီၤနီၤ. တဘျီဒုးဒီး အဝဲလဲၤလီၤဒုးဒီး အတၢ်န့ၣ်လဲၤတုၤဖဲသ့ၣ်ဖးဒိၣ်တထူၣ်န့ၣ် အခီၣ်ထံးလီၤဒုး မုၢ်အီၤဒီးဘၣ်ထီၣ်က့ၤလံနီၤ. မုၢ်ဘၣ်လီၤဒုးဒီး အဝဲမံကမၣ်ဘၣ်သးညီဖဲန့ၣ် ကၠိပယီၤနီၤ. မံကမၣ်ဘၣ်သးဖဲန့ၣ်လီၤဒုးဒီး အတၢ်န့ၣ်ဒုး တၢ်ဂိၢ်တၢ်ချံနီၤ, ဆ့တပာ်ယၢ်တပာ်လီၤဒုးဒီး တနံၣ်တနီၤမးဒီးတဂၤညါ, သနာ်က့တခီဒုး အဝဲပာ်ဆူၣ်သးယ့ၣ်လီၤ. တုၤမ့ၢ်လၢအဝဲမံနီၣ်ထီၣ်မုၢ်ဝါလီၤဒုး အဝဲစဲးလဲၤဝဲဒၣ်အကျဲယ့ၣ်လီၤ. အဝဲလဲၤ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 လီၤဒုး အဝဲ တၢ်တလဲၤဘူးတလဲၤဘါဘၣ်နီတဘျီဒီး မ့ၢ်သဝီအိၣ်ဧါတအိၣ်ဧါ တကျၢၤဝဲယ့ၣ်ဘၣ်နီၤ. မ့ၢ်ဝ့ၢ်အိၣ်ဧါတအိၣ်ဧါန့ၣ်ဒုးဒီး အဝဲတကျၢၤဝဲဒၣ်ယ့ၣ်ဘၣ်နီၤ. ဒီးဖဲန့ၣ်လီၤဒုးဒီး အဝဲလဲၤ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 လီၤ အဝဲကျဲဟးဖျိးတုၤနၤလၢတပီၤန့ၣ်, လၢပှၢ်တပှၢ်န့ၣ်အပူၤန့ၣ် အဝဲကျဲဟးဖျိးလီၤဒုး အဝဲလဲၤလဲၤတတ့လီၤနၤ. ဆိကမိၣ်သး အဝဲဒုးလီၤဒိဒီး မ့ၢ်သံဒီးသံလီၤ မၤတဘၣ်လီၤဘၣ်. အဝဲဒုးဟးအိၣ်ညီလၢပှၢ်လၢ်ကျါပူၤလီၤနီၤ. တဘျီဒုးဒီး ဖဲလီၤဒုးဒီး အဝဲဟးဝ့ၤဟးဝီဖဲပှၢ်လၢ်ကျါပူၤနီၤ. ဟးဝ့ၤဟးဝီလီၤဒုးဒီး ဖဲလီၤဒုး အဝဲဆ့ၣ်နီၤအိၣ်ဘှံးဆၢကတီၢ်န့ၣ်နၤဧၢ. အဝဲဆ့ၣ်နီၤအိၣ်ဘှံးဆၢကတီၢ်လီၤဒုး အဝဲထံၣ်မးဒၣ်လၢ ဖီဟဲထီၣ်မးတဖၣ်ဒီဒူၣ်န့ၣ်နၤဧၢ. ဖီဟဲထီၣ်တဖၣ်န့ၣ် ဒီဒူၣ်ဒီပျၢၤန့ၣ်နီၤ ဟဲထီၣ်ဝဲဒၣ်အယီၢ်မးန့ၣ် အကလုာ်ကလုာ်အမျိုးမျိုးလီၤ. ဒီးဖဲန့ၣ်ဘျီဒုးဒီး အတၢ်န့ၣ်ဒုးဒီး ကွၢ်ဃီၤဝဲဒၣ်ဖီတကျါန့ၣ်ဒုး ဂ့ၤသ့ဝါသ့နီၤ. ဒီးမ့ၢ်လဲၤနၢမူဒုး မ့ၢ်ကမၤသးဒ်လၢကနၢမူကနၢဆှီယါ. တဘျီဒုးဒီး ဖဲလီၤဒုးဒီး အဝဲလဲၤကးဘူးဝဲဒၣ်ဖီတဒူၣ်န့ၣ်နၤ. ဖီတဒူၣ်န့ၣ်တခီဒီး တၢ်အိၣ်ယီၤစိၤအိၣ်မျိုးစိၤက့လီၤနီၤ. ဒီးအိၣ်ဝဲဒၣ်လၢ အဘီၣ်ဘီၣ်ဖိဒီး အိၣ်ဝဲဒၣ်က့နီၤ အယီၢ်ဘီၣ်ဘီၣ်ဖိတခါန့ၣ်. ဒီးဖဲလီၤဒုးဒီး အတၢ်န့ၣ်ဒုး အိၣ်ဝဲဒၣ်လုာ်လုာ် အိၣ်ဝါဝါဒီး အိၣ်ဃါဃါဒီး အိၣ်သူသူဒီး အိၣ်ဝဲဒၣ်ဆိယ့လီၤနၤဧၢ. ဖီတကလုာ်န့ၣ်ဒုး အိၣ်ဝဲဒၣ်ဒီဒူၣ်ဒီပျၢၤနီၤ. ဒီးဖဲန့ၣ်ဘျီဒုးဒီး အတၢ်န့ၣ်ဒုး အဝဲလဲၤဃီၤနၢမူဝဲဒၣ်ဖီန့ၣ်, လဲၤဃီၤနၢမူဝဲဒၣ်ဖီဒီး အဝဲလဲၤဟံးနၢမူဝဲဒၣ်လၢဖီ ဒ်သိး အယီၢ်ဘီၣ်ဘီၣ်ဖိတခါမးနီၤ. လဲၤဃီၤနၢမူဝဲဒၣ်ဖီယီၢ်ဘီၣ်ဘီၣ်ဖိတခါလီၤဒုး လၢနၢမူလီၤဝဲဒီး အနါဒ့ခံဟဲထီၣ်ထီၣ်ဘူးကိးတပျၢ်ဝဲနၤဧၢ. ပှၤအိၣ်မးတထါညါနီၤ. တဘျီန့ၣ်ဒီး အဝဲဖုးဘၣ်သးယ့လီၤနၤ. ဖုးဘၣ်သးလီၤဒုး ကၠီဆံးတဂၤန့ၣ်သုနီၤ အဝဲဖုးဘၣ်သးန့ၣ်, တုၤမ့ၢ်လၢအဝဲဖုးဘၣ်သးလီၤ အဝဲဖီၣ်လီၤအနါဒ့ခံ ဝ့ၢ်နါဒ့ခံတဘိတမ့ၢ်ဖုၣ်ကိာ်, ဒီးဘၣ်မၤဂ့ၤကဲကလဲၣ်နၤ အဝဲဒုးကမၣ်လၢာ်ကၠီနၤဧၢ. ပှၤဝဲဒုးတၢ်ကီတၢ်ခဲတုၤအိၣ်ဖးဒိၣ်နီၤ. ပှၤတဘျီဒုးဒီး ဖဲလီၤဒုးဒီး အဝဲဆိကမိၣ်လီၤသးန့ၣ် အိ နါဒ့ခံတဘိဒီး တမ့ၢ်ဖုၣ်ကိာ်ဖိလီၤဒုး လဲၤလၢပှၤကျါ ဟးလၢပှၤကျါ ဟးဘူးလီၤဝဲလၢတၢ်အံၤဒုး ကမၣ်လၢာ်ဒီးလံအသးနီၤ. ဒီးဖဲလီၤဒုးဒီး အဝဲဒုးတၢ်ကိၢ်တၢ်ဂီၤအါထီၣ်ဒီးတမံၤဒီးနၤဧၢ. သနာ်က့တခီဒုးဒီး အဝဲဒုး ဒ်သိး ကပာ်ပတုာ်သးန့ၣ်တအိၣ်ဘၣ်နီၤ. ဒီးဖဲလီၤအဝဲဆိကမိၣ်ဒၣ်န့ၣ် မ့ၢ်ဝဲလဲၣ် ဖီတဖီဒီး ယဟဲနၢမူအီၤဒီး ယနါဒ့ခံထီထီၣ်မးရူကနၤ, ဒီးယကဟးနၢမူလီၤစ့ၢ်မးလၢဃၣ်ဃၢၤတဖီဒီး, တဘျီန့ၣ်ဒီး ဖဲလီၤဒုးဒီး အဝဲဟးနၢမူဟးနၢမူလီၤဒုး အတၢ်န့ၣ်တဖုၣ်လီၤဘၣ်နၤဧၢ. ဒီးအဝဲလဲၤနၢမူဘၣ်ဒီးဝဲဒၣ်လၢအယီၢ်ဒ်သိး တကိးဆံၣ်ချံယီၢ်တခါမးနီၤ. အယီၢ်န့ၣ်ဒ်သိး တကိးသးအယီၢ်န့ၣ် ဒီးဖဲန့ၣ်လီၤဒုးဒီး အယီၢ်တခါန့ၣ်လီၤဒုး အတၢ်န့ၣ်ဒုး လၢနၢမူလီၤဝဲဒီး နၢမူလီၤကျဲဒီး အနါဒ့ခံန့ၣ် က့ၤဖုၣ်လီၤကဒါက့ၤဒ်သိးလီၢ်လီၢ်လီၤ. ဟါ တဘျီဒုး ဖဲန့ၣ်လီၤဒုး အဝဲခိၣ်နူာ်ပီလံ ဝ့ၢ် တၢ်ဟဲဖီခံထူၣ်ဒုးနီၤ, ဖီခံဖီဒုး အယီၢ်တဒ်သိးလီၤဘၣ်. သနာ်က့တခီဒုး ယကဘၣ်ဟံးပာ်န့ၣ်လီၤ. အဝဲတၢ်ဂ့ၤအိၣ်လၢလၢကိာ်ပူၤလီၤမးနီၤ. တဘျီဒုးဒီး ဖဲလီၤဒုးဒီး အဝဲခူၣ်န့ၢ်ဝဲဒၣ်န့ၣ်, ခူၣ်န့ၢ်ဝဲဒၣ်လီၤဒုး ခူၣ်မးန့ၢ်ဝဲဒၣ်လီၤ. သ့ၣ်က့တကုာ်န့ၣ် အဝဲခူၣ်ဝဲဒၣ်လီၤ. ခူၣ်ခူၣ်ခူၣ်ဝဲန့ၢ်ဝဲဒၣ်လီၤ. အဂံၢ်လီၤအတံၢ်လီၤကၠီနီၤ. အဂံၢ်အဂၤသ့ၣ်မနုၤ ခူၣ်ဝဲဒၣ်လၢာ်ကၠီန့ၣ်နီၤ. လၢအဖီဘီၣ်ဘီၣ်ဖိတဖီန့ၣ်အီၤဒုး အကဲဒၣ်အယီၢ်ဘီၣ်ဘီၣ်ဖိတဖီန့ၣ်အီၤဒုး ပှၤနၢမူန့ၣ် ပှၤနါဒ့ခံထီထီၣ်နီၤ. လၢအဝဲတဖီဒုးဒီး အဝဲပှၤနၢမူလီၤဒုး ပှၤနါဒ့ခံဖုၣ်လီၤနီၤ. သနာ်က့တခီဒုး ဖီခံဖီအံၤန့ၣ်ဒုး အဝဲခူၣ်ထီၣ်ဝဲဒၣ်လၢာ်ကၠီနီၤလီၤ. အထူၣ်အထၣ်သ့ၣ်မနုၤ ဒီးအမုၢ်အဘိသ့ၣ်မနုၤ ခူၣ်ထီၣ်ဝဲဒၣ်လၢာ်ကၠီန့ၣ် တုၤမ့ၢ်လၢခူၣ်ထီၣ်ဝဲဒၣ်ဝံၤလီၤဒုး အဝဲပာ်ဃာ်ဝဲဒၣ်လၢအထၢၣ်ပူၤန့ၣ် ပာ်ဃာ်ဝဲဒၣ်လၢအထၢၣ်ပူၤလီၤဒုးဒီး တၢ်ဃ့ထီၣ်ဝဲဒၣ်လၢအထၢၣ်ပူၤယ့ၢ်လီၤနၤဧၢ. ဒီးဖဲန့ၣ်လီၤဒုးဒီး အဝဲဒုး ကၠီထီၣ်ဒီးဝဲဒၣ်ဖီက့ၤထူၣ်န့ၣ်နီၤ, ဝံထီၣ်ဒီးဝဲဒၣ်တၢ်ဘိၣ်တၢ်စၢၤဖိတစဲးလီၤဒီး အဝဲလဲၤဒီးက့ၤလီၤနၤ. အဝဲလဲၤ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  အဝဲဒုးလဲၤတုၤဖဲလဲၣ်က့ၤတုၤဖဲလဲၣ်တယာ်တဘၣ်ဘၣ်, ပိာ်ထီၣ်ကျဲန့ၣ်ဒီးလဲၤဒီးဝဲဒၣ်လီၤ. လဲၤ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 လီၤဒီး အတၢ်န့ၣ်ဒုး လဲၤတိၢ်ဝဲဒၣ်လၢဝ့ၢ်တဝ့ၢ်နၤ. လဲၤတိၢ်ဝဲဒၣ်လၢဝ့ၢ်တဝ့ၢ်န့ၣ်ဘျီဒုးဒီး အတၢ်န့ၣ်ဒုး ကဲထီၣ်သးဂ့ၤမးနၤဧၢ. ပှၤဆိကမိၣ်ဒၣ်အံၤဒုး ဟဲတုၤဒီးလၢဝ့ၢ်တဝ့ၢ်ဒီး ဝ့ၢ်တဝ့ၢ်ဒီး အိၣ်ထံးခံဘီမုၢ်ဒီးဖဲလဲၣ်နၤ. အဝဲဒုး ဝ့ၢ်တဝ့ၢ်ဒုးဒီး တသ့ၣ်ညါပှၤကိးပှၤကညီနီတဂၤ လီၤဒိဒီးလံအသးနၤ, အဝဲပျံၤထီၣ်တၢ်တစဲးဖိနၤဧၢ. သနာ်က့ပာ်ဆူၣ်ဒီးသးလီၤ. မ့ၢ်လီၤဒိဒီးလီၤဒိဒၣ်ဝဲ ကဲပိာ်ခွါလီၤ, မ့ၢ်လီၤဒိသံဒီးမၤတဘၣ်လီၤဘၣ်. ဒီးတသ့ၣ်ညါပှၤကိးပှၤကညီတအိၣ်ဘၣ် သနာ်က့မၤတဘၣ်ဘၣ်. ဒီးတၢ်လဲၤကျဲအိၣ်ဒီးကဘၣ်လဲၤလီၤမးနီၤ, အဝဲဆိကမိၣ်ဝဲဒၣ်ဒ်န့ၣ်လီၤနၤ. ဒီးဖဲန့ၣ်လီၤဒုးဒီး အဝဲစဲးလဲၤဝဲဒၣ်န့ၣ်, အဝဲလဲၤနုာ်ဝဲဒၣ်လၢဝ့ၢ်ပူၤန့ၣ်နီၤ. အဝဲလဲၤနုာ်ဝဲဒၣ်လၢဝ့ၢ်ပူၤဆၢကတီၢ်ဒီး အဝဲထံၣ်ဝဲဒၣ်လၢဖံသးပှၢ်တဂၤဒီးဃဲၤဒီးက့ၤလီၤနၤ. အဝဲထံၣ်ဖံသးပှၢ်တဂၤန့ၣ်ဒုး, ဖံသးပှၢ်တဂၤန့ၣ်တခီဒုးဒီး အဝဲဟဲက့ၤဝဲဒၣ် ဟဲက့ၤကၠီၤဝဲဒၣ်လီၤဖီတကဒိၣ်နၤ. ဟဲက့ၤကၠီၤလီၤဒုးဒီး အဝဲ ဒ်သိး တၢ်တဲအပိၢ်န့ၣ် အသးဒီးပှၢ်ကဲကဲက့ၤလံအသးနီၤ. ဒီးအဝဲခိၣ်မူၤဒီး အဝဲလီၤဃံၤဝဲဒၣ်လၢကျဲကပၤဒီးဃဲၤနၤ. ဒီးဖဲန့ၣ်လီၤဒုးဒီး မ့မ့ၢ်လၢကၠီဆံးတဂၤန့ၣ်တခီဒီး အဝဲထံၣ်ဝဲဒၣ်ဖံသးပှၢ်တဂၤန့ၣ် လီၤဃံၤလီၤဒုး အဝဲကရီလဲၤဖီၣ်ထီၣ်ဝဲလီၤဒုးဒီး အဝဲ ဒ်သိး သံကွၢ်သံဒိးဝဲဒၣ်ဖံသးပှၢ်န့ၣ်သုနီၤ. အဝဲတဲဝဲဒၣ် ဖံဧၢ တဲဝဲဒၣ်, နဘၣ်မနုၤလဲၣ်နီၤ. ဒီးဖဲန့ၣ်လီၤဒုးဒီး ဖံသးပှၢ်န့ၣ်ဒုးဒီး အဝဲဒုးအမူၤမးနီၤ, အမူၤလီၤဒုး ဒ်သိး တၢ်ဘၣ်တမုာ်တယုၢ်ဘၣ်တကိၢ်လိၣ်လိၣ်အသး ခိၣ်သၣ်ဃံဆါမူၤန့ၣ်အသးနီၤ. တဘျီဒုးဒီး ဖဲလီၤဒုး အဝဲကွၢ်ထီၣ်ဝဲဒၣ် အတၢ်န့ၣ်ဖျါကဒုကဒုန့ၣ် ကွၢ်ထီၣ်ဝဲဒၣ် အကၠီဆံးတဂၤန့ၣ်ဒုး ဖျါဝဲဒၣ်ကဒုကဒုဘျီဒုး အဝဲတဲဝဲဒၣ်န့ၣ်, တၢ်လံ တဲဝဲဒၣ် တၢ်တနံၤညါဒုးဒီး သးခိၣ်သၣ်ဃံမူၤဒိၣ်မးနီၤ. ဒီးဖဲလီၤဒုးဒီး အဝဲအီၤဒုးဒီးတဲဝဲဒၣ်န့ၣ် မ့ၢ်ကဲန့ၣ်ဖံဧၢ တဲနဟံၣ်အိၣ်ဖဲလဲၣ် သးကလဲၤဆှၢနၤမးနီၤ. ဒီးဖဲလီၤဒုးဒီး မ့မ့ၢ်လၢ ဖံသးပှၢ်န့ၣ်ခီဒုးဒီး အဝဲဒုး တဲဝဲဒၣ်န့ၣ် သးဟံၣ်အိၣ်ဖဲဖဲတၢ်ညါတစဲးလီၤမး. တဘျီဒုးဒီး ဖဲလီၤဒုးဒီး မ့မ့ၢ်လၢကၠီဆံးတဂၤန့ၣ်ခီဒုးဒီး ဖီၣ်ထီၣ်ဝဲဒၣ်ဖံသးပှၢ်စုလီၤဒုးဒီး လဲၤဆှၢဝဲဒၣ်ဖံသးပှၢ် လၢဖံသးပှၢ်အဟံၣ်န့ၣ်နီၤ. ဒီးဖံသးပှၢ်န့ၣ်ဒုး အဝဲကၠီၤဝဲဒၣ်လီၤဖီတသူၣ်န့ၣ်ဒုးဒီး အဝဲသံကွၢ်ဝဲဒၣ် ဖံသးပှၢ်န့ၣ်လီၤ. အဝဲတဲဝဲဒၣ် ဖံဧၢ တဲဝဲဒၣ် ဒီးနကၠီၤလီၤဖီတသူၣ်အံၤ နကမၤမနုၤလဲၣ်နီၤ. ဒီးဖဲလီၤဒုးဒီး မ့မ့ၢ်လၢဖံသးပှၢ်တခီဒီး အဝဲတဲဝဲဒၣ်န့ၣ် သးအံၤခါအံၤမးနီၤ သးလဲၤမၤတၢ်လၢကစီၤပၤဟံၣ်မး တဲဝဲဒၣ်, တၢ်လၢသးအိၣ်ဝ့ၢ်တဝ့ၢ်န့ၣ်ဒုး အိၣ်ဝဲဒၣ်လၢကစီၤပၤလီၤ. ဒီးဖဲလီၤဒုးဒီး မ့မ့ၢ်လၢ ဒ်သိး ကၠီဆံးတဂၤန့ၣ်တခီဒီး အဝဲဖုးဘၣ်သးယလီၤ. အဝဲတဲဒၣ်ကစီၤပၤဖံ ဒီးကစီၤပၤဒီးတထံၣ်ဘၣ်နီတဘျီဘျီ ပနၢ်ဟူလၢအမံၤဒီးတဲ ကစီၤပၤဖဲလဲၣ်ဖံ အဝဲတဲ, အဝဲသံကွၢ်ဒၣ်န့ၣ် တဘျီဒီးဖံသးပှၢ်န့ၣ် တၢ်တဲဝဲန့ၣ်, တဲဒၣ်တၢ်လံ ကစီၤပၤန့ၣ်ဒုး အတၢ်အိၣ်ဖဲဖဲအံၤလီၤမးနီၤ, အိၣ်ဖဲဝ့ၢ်တဝ့ၢ်အံၤလီၤ. သနာ်က့တခီဒုးဒီး သးဟဲက့ၤဝဲဒၣ်လၢကစီၤပၤဟံၣ်ဒီး သးခိၣ်မူၤဒီး သးလီၤဃံၤ ခဲကဒုး နမၤစၢၤသးအဃိန့ၣ် သးစံးဘျုးစံးဖှိၣ်ဘၣ်နၤဒိၣ်မးနီၤ. ဒီးဖဲန့ၣ်ဒုးဒီး အဝဲတဲပၠးန့ၢ်ဝဲဒၣ်အလံၤဖိတဂၤတၢ်ဂ့ၢ်တၢ်ကျိၤန့ၣ်, တဲဝဲဒၣ်လံၤဖိဧၢ တဲဝဲဒၣ် ခဲအံၤဒုးဒီး သးဝဲဒၣ်ဒုး သးလဲၤမၤတၢ်လၢကစီၤပၤဟံၣ်လီၤနီၤ. သးလဲၤမၤတၢ်ကစီၤပၤဟံၣ်န့ၣ်ဒုး သးလဲၤသူၣ်န့ၢ်ဝဲဒၣ် ဒ်သိးကစီၤပၤအဖိမုၣ်အဖီမးနီၤ. တၢ်လၢကစီၤပၤဖိမုၣ်တဂၤဒုးဒီး အဝဲမ့ၢ်ပှၤတဂၤလၢအဝဲစဲးဝဲဒၣ်ဖီဒိၣ်မးလီၤ. ဒီးအဲၣ်ဝဲဒၣ်ဖီဒိၣ်မးနီၤ. အဃိန့ၣ်တခီဒုးဒီး သးလဲၤသူၣ်န့ၢ်အီၤထီဘိလီၤနီၤ. သးလဲၤသူၣ်န့ၢ်အီၤ ဒီးတကးဒံးဘၣ်န့ၣ်ဒုး ဒ်သိး တနံၤဂီၢ်တနံၤဂီၢ်တနၤဂီၢ်န့ၣ်ဒုးဒီး အဝဲန့ၣ်ဒုးကထံၣ်ဘၣ်ဒၣ်ဖီလၢအသီအသီန့ၣ်ဒုးဒီး သးလဲၤသူၣ်လီၤဃာ်န့ၢ်အီၤနီၤ. ဒီးဖဲန့ၣ်လီၤဒုးဒီး မ့မ့ၢ်လၢ ကဲဒၣ်ကၠီဆံးတဂၤန့ၣ်တခီဒီး အဝဲတဲဝဲဒၣ်ဖံသးပှၢ်န့ၣ် တဲဒၣ်ဖံဧၢ တဲဝဲဒၣ်, မ့ၢ်ယဲန့ၣ်တခီဒုးဒီး ကိၢ်တဂ့ၤတဲဝဲ, သးကမၤစၢၤနၤက့မးနီၤ. ဒီးဖဲန့ၣ်လီၤဒုးဒီး မ့မ့ၢ်လၢဖံသးပှၢ်တခီဒီး အဝဲတဲဝဲဒၣ်န့ၣ် တၢ်လံတဲဝဲဒၣ် မ့ၢ်နမၤစၢၤဖဲဖံ နတဲမ့ၢ်အနီၢ်ကီၢ်ကၢ်ယၤဟီ, အနီၢ်ကီၢ်ကၢ်လဲၣ်ဖံတဲ. ဒီးဖဲန့ၣ်လီၤဒုးဒီး မ့မ့ၢ်ဖံသးပှၢ်တခီဒီး တၢ်တဲအပိၢ်န့ၣ်ဒုး အိၣ်ဝဲဒၣ်ဟံၣ်တဖျၢၣ်တဂၤက့လီၤ. တဘျီဒုးဒီး အဝဲတဲဒၣ်ကၠီဆံးန့ၣ်နီၤ တဲဒၣ်လံၤဖိဧၢ တဲဝဲဒၣ်, ဒီးနကလဲၤနကက့ၤဖဲလဲၣ်နီၤ အဝဲသံကွၢ်သံဒိးဝဲဒၣ်န့ၣ်, တဲဒၣ်ဖံဧၢ, သးဝဲဒၣ်န့ၣ် သးဘူးသးတံၢ်သးဆွံသးမျိုးသးမိၢ်သးပၢ်တအိၣ်လၢၤဘၣ်နီၤ. သနာ်က့တခီဒုးဒီး အိၣ်ဝဲဒၣ်လီၤသးသကိးတဂၤလီၤ. သးသကိးတဂၤန့ၣ်ဒုး အိၣ်တ့ၢ်ဝဲဒၣ်လၢသထ့ဟံၣ်န့ၣ်, ဒီးခဲအံၤဒုးဒီး သးဝဲဒၣ်ဒုး သးဟးဃုဝဲဒၣ်တၢ်မၤယလီၤ. ဒီးသးကဟးဃုတၢ်မၤန့ၣ်ဒုးဒီး ပှၤတလိၣ်ဘၣ်တၢ်မၤနီတဂၤဂၤယၤနီၤ. ဒီးဖဲန့ၣ်လီၤဒုးဒီး မ့မ့ၢ်ဖံသးပှၢ်န့ၣ် အတၢ်တဲဝဲအီၤန့ၣ်, တၢ်လံၤဖိခါခါဒုးဒီး စီၤပၤဒုးတလိၣ်ဘၣ်ဝဲဒၣ်ပှၤမၤတၢ်ဖိဒံးဘၣ်မးနီၤ. ဒီးသနာ်က့တခီဒီးကိၢ်တဂ့ၤ လံၤဖိတဲဝဲ, ဒီးအိၣ်လၢဖံသ့ၣ်နအိၣ်သ့လီၤမးနီၤ. ဒီးဖဲန့ၣ်လီၤဒုးဒီး အဝဲတဲဝဲဒၣ် ဖံတဲဝဲ မ့ၢ်နတဲပှၢ်တၢၢ်ဧါတဲဝဲ, တၢ်အိၣ်လီၤနၤမ့ၢ်သ့ဒုး သးသးခုဝဲတဲဝဲ, ဘၣ်မနုၤအဃိလဲၣ် တၢ်သးအံၣ်သးဃီတအိၣ်တဲ, တၢ်ကဘၣ်လဲၤဖဲလဲၣ်က့ၤဖဲလဲၣ်န့ၣ် တၢ်တသ့ၣ်ညါဘၣ်နီၤ. တဘျီဒုးဒီး ဖဲန့ၣ်လီၤဒုးဒီး ဖံသးပှၢ်န့ၣ်တဲဝဲန့ၣ်, အၢ လံၤဖိတဲဝဲ, ဒီးအိၣ်လီၤဖံတဲဝဲ, တလိၣ်ဘၣ်နီၤ. ဒီးဖဲန့ၣ်လီၤဒုးဒီး အဝဲဒုး တုၤမ့ၢ်လၢဖံသးပှၢ်န့ၣ်ဒုး တူၢ်လိာ်အီၤလၢအဟံၣ်လီၤဒုး အဝဲမၤစၢၤဝဲဒၣ်ဖံသးပှၢ်တၢ်နီၤ. တုၤမ့ၢ်လၢဖံသးပှၢ်န့ၣ်ဒုးဒီး အဝဲတၢ်တဂီၤန့ၣ်ဒုး အဝဲကလဲၤသူၣ်အီၤန့ၣ် နီၢ်ပၤမုၣ်ဖိအဖီန့ၣ်ဒုးဒီး အဝဲလဲၤဝဲတကဲဘၣ်နီၤ. အဝဲလဲၤဝဲတကဲဘၣ်လီၤဒုး မ့မ့ၢ်လၢ ဒ်သိး အဝဲကဲကၠီဆံးတဂၤန့ၣ်မးနီၤ. ကၠီဆံးတဂၤန့ၣ်ဒုးဒီး အဝဲတဲဝဲဒၣ်အဖံန့ၣ် တဲဒၣ်ဖံဧၢ တဲဝဲဒၣ်, ဒီးတၢ်တဂီၤညါအံၤ နလဲၤမ့ၢ်တကဲဘၣ်တခီဒီး သးကလဲၤသူၣ်လီၤန့ၣ် ကဲဒၣ်စီၤပၤအဖိမုၣ်အဖီမးနီၤ. ဒီးမ့မ့ၢ်လၢအဖံတခီ တၢ်တဲဝဲအီၤန့ၣ် အၢ လံၤဖိတဲဝဲဒၣ်, ဒီးနမ့ၢ်လဲၤသူၣ်အီၤဒုး ဖံသးခုလီၤတဲဝဲ, ဘၣ်မနုၤအဃိလဲၣ်န့ၣ် ပှၤအိၣ်သူၣ်န့ၣ်အဖီတအိၣ်နီတဂၤဂၤဘၣ် နီၢ်ပၤမုၣ်ဖိန့ၣ်ဒုး, နီၢ်ပၤမုၣ်ဖိတဂၤတခီဒုး အမ့ၢ်ပှၤတဂၤလၢအစဲးဖီလီၤ. တနံၤတဘျီန့ၣ်ဒုးဒီး နကဘၣ်လဲၤလဲၤန့ၢ်အဖီထီဘိလီၤ. အဃိန့ၣ် နကဘၣ်လဲၤသူၣ်အီၤန့ၢ်အီၤလၢသီကွ့ၢ်ကွ့ၢ်လီၤမး. ဒီးဖဲန့ၣ်ဒုးဒီး အဝဲတဲဝဲဒၣ် ကိၢ်တဂ့ၤ ဖံတဲဝဲဒၣ် သးကလဲၤသူၣ်လီၤန့ၢ်အီၤနီၤ. တဘျီဒုး အဝဲကၠီၤဝဲဒၣ်လီၤဖီတကဒိၣ်နီၤ. ကၠီၤထီၣ်ဝဲဒၣ်အဖီတကဒိၣ်လီၤဒုးဒီး အဝဲလဲၤသူၣ်လီၤန့ၢ်ဝဲဒၣ် နီၢ်ပၤမုၣ်ဖိန့ၣ်နီၤ. ဒီးနီၢ်ပၤမုၣ်ဖိတခီဒုးဒီး အဝဲထံၣ်ဝဲဒၣ်ဖီန့ၣ်ဒုး ဒ်သိးအယီၢ်အါအါဂီၢ်ဂီၢ်မးနီၤ. အဝဲသူၣ်ခုသးခုဖီၣ်ဝဲဒၣ်ဖီန့ၣ်လီၤဒုးဒီး နၢမူနၢဆှီဝဲအဲၣ်ဝဲဖီဝဲဒၣ် အဲၣ်ဖီအဃိန့ၣ်ဒုးဒီး ပှၤလဲၤသူၣ်လီၤပာ်န့ၢ်အီၤတသူၣ်ဖိသူၣ်ဖိန့ၣ်ဒုးဒီး အဝဲနၢမူနၢဆှီဝဲဒၣ်လဲၤကိးနီၤ. ဒီးဖဲန့ၣ်လီၤဒုးဒီး အတၢ်န့ၣ်ဒုး ကအိၣ်ထီၣ်ဝဲဒၣ် တနွံခံနွံယါန့ၣ်အသိးနီၤ. ဖံသးပှၢ်န့ၣ်ဒုးဒီး ဖဲအဝဲအိၣ်ဆူၣ်လီၤဒုး အဝဲလဲၤသူၣ်လီၤ န့ၢ်နီၢ်ပၤမုၣ်ဖီအီၤဒုးကိးမုၢ်နံၤနီၤ. ဒီးအဝဲလဲၤသူၣ်လီၤနီၤ. ဆၢကတီၢ်မ့ၢ်ဘၣ်န့ၣ်လဲၤသူၣ်လီၤလီၤ. တၢ်တဲအပိၢ်တခီဒီး အတၢ်န့ၣ်ဒုး လဲၤသူၣ်အီၤတနံၤတဘျီက့လီၤနီၤ. ဒီးတၢ်တဘျီန့ၣ်ဒုးဒီး မ့မ့ၢ်လၢ ကၠီဆံးတဂၤတခီဒီး အဝဲဆိကမိၣ်ဝဲဒၣ်န့ၣ် ယကစၢ်ခိၣ်စၢ်ကွၢ် ယဖီတခါနီၤ, မ့ၢ်အကဲထီၣ်အလိၣ်ထီၣ်ဧါ, တကဲထီၣ်အလိၣ်တလိၣ်ထီၣ်ဧါနီၤ. မ့ၢ်ကဲထီၣ်လိၣ်ထီၣ်ဒီးဂ့ၤနီၤ, မ့ၢ်တကဲထီၣ်လိၣ်ထီၣ်ဘၣ်ဒီး မၤတသ့တၢ်နီတမံၤမံၤဘၣ်နီၤ. တဘျီန့ၣ်ဒီး ဖဲလီၤဒုးဒီး တၢ်တဂီၤန့ၣ်ဒုး အဝဲအဖံန့ၣ် ဟံးလဲၤဟံးဝဲဒၣ်ဖီန့ၣ်သုနီၤ. လဲၤဟံးဝဲဒၣ်ဖီလၢဖီလီၢ်ပူၤလီၤဒီး အဝဲဟဲက့ၤဘိၣ်ထီၣ်ကထူထီၣ်ဝဲလီၤဒီး ကလဲၤသူၣ်လီၤန့ၢ်ဝဲဒၣ် နီၢ်ပၤမုၣ်ဖိဆၢကတီၢ်န့ၣ်သုနီၤ. မ့မ့ၢ်လၢအလံၤခွါ ကၠီဆံးတခီဒုးဒီး အဝဲဒုး ဟံးထီၣ်ဝဲဒၣ်အဖီလၢ ဒ်သိး အဖီအယီၢ်ဘီၣ်ဘီၣ်တခါန့ၣ်သုနီၤ. ဟံးထီၣ်ဝဲဒၣ်လၢဖီလၢပှၤနၢပှၤနးဒ့ခံထီၣ်ဖီယီၢ်ဘီၣ်ဘီၣ်တခါန့ၣ် ဟံးထီၣ်ဝဲဒၣ်တစဲးဃဲ တဘျီဒုးဒီးမၤကမူၣ်ဃာ်ဝဲနီၤ. မၤကမူၣ်လီၤဒုးဒီး အဝဲဖှံလီၤဝဲဒၣ်လၢဖီတကျးန့ၣ်အလိၤန့ၣ်, တုၤမ့ၢ်လၢအဝဲဖှံလီၤဝံၤလီၤဒုး အကစၢ်န့ၣ်ဒုးက့ၤအိၣ်ဃဲက့လီၤနီၤ. က့ၤအိၣ်ဃဲလီၤဒုးဒီး မ့မ့ၢ်လၢအဖံတခီဒုးဒီး အဝဲဆၢကတီၢ်ဘၣ်လၢဘၣ်လဲၤဆှၢနီၢ်ပၤမုၣ်ဖိဖီ ဘၣ်လဲၤသူၣ်အီၤန့ၢ်နီၢ်ပၤမုၣ်ဖိဖီလီၤဒုးဒီး အဝဲလဲၤဝဲဒၣ်န့ၣ်, တုၤမ့ၢ်လၢအဝဲလဲၤဘျီဒုးဒီး တၢ်န့ၣ်ဒုး အဝဲလဲၤသူၣ်လီၤဝဲဒၣ်န့ၣ်သုနီၤ. တုၤမ့ၢ်လၢအဝဲသူၣ်လီၤဝဲဝံၤဒီး နီၢ်ပၤမုၣ်ဖိသနာ်က့န့ၣ်ဒုး အဝဲနၢမူဝဲလဲၤကိးက့လီၤနီၤ. တၢ်အဝဲအဲၣ်ဖီ အဲၣ်ဖီအဃိန့ၣ်ဒုး အဝဲထံၣ်ထီၣ်ဖီလီၤနၢမူဝဲဒၣ်န့ၣ်နီၤ. တုၤမ့ၢ်လၢအဝဲနၢမူထီၣ်ဖီလီၤဒုးဒီး အတၢ်န့ၣ်ဒုး အနးဒ့ခံတဘိဒုး ထီထီၣ်ညါန့ၣ် ဘၣ်တထးန့ၣ်နီၤ. ပှၢ်ဖဲလီၤဒုး အကစၢ်ဖုးဘၣ်သးက့လီၤနၤဧၢ, ကစၢ်ဖုးဘၣ်သးလီၤဒုးဒီး ဖဲလီၤဒုးဒီး ပှၢ်ဝဲထံၣ်ဝဲဒၣ်နီၢ်ပၤမုၣ်ဖိန့ၣ်ဒုး နးဒ့ခံထီထီၣ်ဝဲဒၣ်ဘၣ်တထးန့ၣ်နၤဧၢ. ပှၢ်တုၤဒၣ်လဲာ်ဖံသးပှၢ်သနာ်က့န့ၣ်ဒုး အၢ တၢ်အံၤဖီတခါဖီမနုၤလဲၣ်နီၤ. ဒီးယဟဲကၠီၤဖီဒီး အါတက့ၢ်လၢနီၢ်ပၤမုၣ်ဖိ အနၢဝဲတကဲအီၣ်သးကကနီတဘျီဘျီ တၢ်တဘျီညါကဲအီၣ်သးရၤလဲၣ်. သနာ်က့တခီဒုးဒီး အဝဲပျံၤတၢ်က့လီၤ ဘၣ်ယိၣ်ဝဲဒၣ်လၢစီၤပၤကဟ့ၣ်အီၤတၢ်ကမၣ်န့ၣ်သုနီၤ. ဒီးသနာ်က့စီၤပၤန့ၣ်ဒုး အဝဲမ့ၢ်ပှၤလၢအသူၣ်ဂ့ၤသးဂ့ၤလီၤ. ဒီးတကးဒံးဘၣ်န့ၣ်ဒုးဒီး စီၤပၤန့ၣ်ဒုး ဆိကမိၣ်ဝဲဒၣ်လၢ ဒ်သိးဖီန့ၣ် တတဲာ်ဝဲဒၣ်လၢအဖိမုၣ်ဘၣ်အဃိန့ၣ်ဒုး ကဲထီၣ်သးလီၤမးနီၤ. တတဲအါတဲစှၤဝဲက့ဘၣ် စီၤပၤန့ၣ်ဒုး. မ့မ့ၢ်လၢအဖိမုၣ်တခီဒုး အနးဒ့ခံတဘိန့ၣ်ဒုး တလီၤသ့ဘၣ် အိၣ်ဝဲဒၣ်တထးန့ၣ် ဖးထီက့န့ၣ်နီၤ. ဒီးမ့မ့ၢ်စီၤပၤတခီဒုးဒီး ပှၢ်ထံၣ်ဝဲဒၣ်လၢအဖိမုၣ်န့ၣ်ဒုး အိၣ်ဝဲဒၣ်လီၤတၢ်မဲာ်ဆံမဲာ်ဆါတကးဒံးဘၣ်န့ၣ်ဒုး ခီဖျိနးဒ့ခံထီန့ၣ်သု ပှၢ်တဘျီဒုးဒီး အဝဲမၢဝဲဒၣ်ခ့ပှၤပျဲၢ်ဘီၣ်လံ တဲဒၣ်ခ့ပှၤပျဲၢ်ဘီၣ်ဖိသ့ၣ် လဲၤဃုဝဲဒၣ်သရၣ်လၢ အမၤဖုၣ်လီၤန့ၢ်သးဖိမုၣ်အနးဒ့ခံ မ့ၢ်သ့တဂၤဂၤတခီဒုးဒီး သးကဒုးတ့ဒုးဖျီလီၤအီၤမးနီၤ လီၤသးဖိမုၣ်အံၤ. ဒီးဖဲန့ၣ်လီၤဒုးဒီး ပှၤဟးဃုဝဲဒၣ်န့ၣ်နီၤ ပှၤဟးဃုသနာ်က့ဒီး ပှၤလီၤကီ စီၤပၤဖိမုၣ်ဒီး ပှၤလီၤကီသနာ်က့န့ၣ်ခီဒုးဒီး ပှၤဟဲဘှီဝဲဒၣ် အဖိမုၣ်နးဒဲးခံန့ၣ်နီၤ ပှၤဟဲဘှီတဂၤဂၤတန့ၢ်, ပှၤဟဲဘှီတဂၤဂၤဒီးတန့ၢ်ယံာ်ဘၣ်နၤဧၢ. ပှၤဟဲဘှီတဂၤဂၤတန့ၢ်ခံဂၤတန့ၢ်ဘၣ်လီၤဒီး ပှၤမၤဝဲတဘၣ်ယံာ်ဘၣ်နၤ, မၤဝဲတဘၣ်ဘၣ်လီၤဒီး အဝဲတဲလီၤဝဲသးန့ၣ်, အံၤဒုဒီး မ့ၢ်ပကဘၣ်လဲၤဃုသရူးသရၣ်ဖဲလဲၣ် တဲဝဲဒၣ်. ဘၣ်မနုၤအဃိလဲၣ်န့ၣ် ဃုသရူးသရၣ်မ့ၢ်တဘၣ်ဘၣ်ဒီး သးဖိမုၣ်ဒီး အဝဲတၢ်မဲာ်ဆှးဒိၣ်ထီၣ်ရူၢ်ရူၢ်လီၤမၢ်နီၤ. ဘၣ်မနုၤအတၢ်မဲာ်ဆှးဒိၣ် တၢ်ဖိမုၣ်အီၤဒီးမုၣ်ကနီၤ, ဒ်သိးမုၣ်ကနီၤကကနးနးလံမၢ်နီၤ, မုၣ်ကနီၤဒိၣ်တၢ်ဂ့ၤသ့ဝါသ့ဒီး စူၤလၢနးဒဲးခံ ထီလၢနးဒဲးခံတဘိလီၤဒီး အဝဲဒုးလီၤမဲာ်ဆှးဝဲယံာ်န့ၣ်နီၤ. ဒီးလီၤမဲာ်ဆှးလီၤဟီၣ်အါမးတကးဒံးဘၣ်နီၤ, အဝဲသူၣ်ဘၣ်ဖှီၣ်သးဘၣ်ဖှီၣ်နီၢ်ဆိဒံးနၤဧၢ. ဒီးဖဲလီၤဒုးဒီး စီၤပၤန့ၣ်ဒုးဒီး အဝဲထံၣ်ဝဲဒၣ်လၢအဖိမုၣ်န့ၣ်ဒုး သူၣ်ဘၣ်ဖှီၣ်သးဘၣ်ဖှီၣ်ဘၣ်အဃိန့ၣ်ဒုး တဘျီန့ၣ်ဒုး အဝဲလူၤဒုးသ့ၣ်ညါလီၤဝဲဒၣ်အခ့အပှၤပျဲၢ်ဘီၣ်ဒီးလံနၤဧၢ. တဲဒၣ်အခ့အပှၤပျဲၢ်ဘီၣ်ဖိသ့ၣ်ဧၢ တဲ လူၤဒုးသ့ၣ်ညါလီၤလၢထံတဘ့ၣ်ကီၢ်တဘ့ၣ်အပူၤတထံၣ် ပှၤလၢဟဲဘှီဘျါန့ၢ်သးဖိမုၣ်နးဒဲးခံတဘိအံၤ မ့ၢ်ဘျါန့ၣ်ဒုးဒီး သးကဒုးဖျီလီၤသးဖိမုၣ်ဒီး သးကဒုးထီၣ်က့ၤဒီးလၢကစီၤပၤဒီး ပှၤဖဲန့ၣ်လီၤဒုးဒီး မ့မ့ၢ်လၢအပျဲၢ်သ့ၣ်တဖၣ်န့ၣ်ဒုးဒီး လူၤဒုးသ့ၣ်ညါလီၤဝဲဒၣ်န့ၣ်သုနီၤ. ပှၤလူၤဒုးသ့ၣ်ညါလီၤဝဲဒၣ်ထံတဘ့ၣ်ကီၢ်တဘ့ၣ်န့ၣ်အပူၤန့ၣ် ဒုးသ့ၣ်ညါဝဲဒၣ်ဝးဝးလီၤတဘျီန့ၣ်ဒုး ပှၤမ့မ့ၢ်သရူးသရၣ်ဒီး ဟဲဝဲဒၣ်ဒီဒူၣ်န့ၣ်နီၤ, ဟဲစီၤပၤဖိလံၤဖိခွါဒီးဟဲလီၤနၤ, ဟဲဘှီဘျါဝဲဒၣ် နီၢ်ပၤမုၣ်ဖိတဂၤအံၤအနးဒဲးခံန့ၣ် ဟဲမၤဖုၣ်လီၤက့ၤနီၢ်ပၤမုၣ်ဖိတဂၤအနးဒဲးခံတဘိန့ၣ်, သနာ်က့တခီဒီး ပှၤဟဲတဂၤဂၤ ပှၤက့ၤကဒါတဖုၣ်လီၤ, ပှၤဟဲတဂၤဂၤဒီးပှၤဘှီတဘှါ ပှၤဘၣ်က့ၤနီၤ. ဒီးဖဲန့ၣ်လီၤဒုးဒီး မ့မ့ၢ်နီၢ်ပၤမုၣ်ဖိန့ၣ်ဒုးဒီး အဝဲသူၣ်ဘၣ်ဖှီၣ်သးဘၣ်ဖှီၣ်တကဲတကီလၢၤဘၣ်. သနာ်က့တခီ မ့မ့ၢ်လၢဖံသးပှၢ်တဂၤန့ၣ် သနာ်က့န့ၣ်ဒုး အဝဲဒုးထီဘိန့ၣ် အမူအဒါန့ၣ်ဒုးမ့ၢ်ဝဲဒၣ် အဝဲဘၣ်လဲၤသူၣ်အီၤန့ၣ် နီၢ်ပၤမုၣ်ဖိအဖီအဃိန့ၣ်ဒုးဒီး ကိးမုၢ်နံၤဒဲးန့ၣ်ဒုး လဲၤသူၣ်အီၤန့ၢ်ဝဲဒၣ်နီၢ်ပၤမုၣ်ဖိအဖီန့ၣ်ယလီၤ. နီၢ်ပၤမုၣ်ဖိတခီဒုး အဝဲမ့ၢ်ပှၤတဂၤလၢအစဲးဖီအဲၣ်ဖီအဃိန့ၣ်ဒုးဒီး ဖံသးပှၢ်လဲၤဆှၢဝဲဒၣ်ဖီပှဲၤဘျီလဲၣ် လဲၤသူၣ်အီၤန့ၢ်ဝဲဒၣ်ပှဲၤဘျီလဲၣ်န့ၣ်ဒုးဒီး အဝဲနၢမူဝဲဒၣ်ကိးဘျီဒဲးလီၤ. အနးဒဲးခံထီဂ့ၤဖုၣ်ဂ့ၤန့ၣ်ဒုးဒီး အဝဲနၢမူဝဲနီၤ, အဝဲအဲၣ်ဖီဝဲဒၣ်. ဒီးဖဲန့ၣ်လီၤဒုးဒီး မ့မ့ၢ်လၢစီၤပၤတခီဒုးဒီး အဝဲဒုးကွၢ်ဝဲဒၣ်အဖိမုၣ်န့ၣ် သးကညီၤဝဲဒၣ်ဒိၣ်မးလီၤ. ဘၣ်မနုၤအဃိလဲၣ် အတၢ်ဖိမုၣ်နၢမူဖီလၢညါတခီဒုး အနးဒဲးခံဖုၣ်ဒီး နၢမူဂ့ၤဖီတဘျီညါ နးဒဲးခံထီၣ်အဃိန့ၣ်ဒုး သူၣ်ကညီၤသးကညီၤလီၤဒုး တဘျီန့ၣ်ဒုးဒီး စီၤပၤသနာ်က့န့ၣ်ဒုးဒီး သူၣ်ဘၣ်ဖှီၣ်သးဘၣ်ဖှီၣ်ယလီၤ. မ့မ့ၢ်လၢဖံသးပှၢ်ဒီး အလံၤခွါကၠီဆံးတဂၤန့ၣ်တခီဒုးဒီး အဝဲဒုး တဲလီၤဝဲသးန့ၣ် ကၠီဆံးန့ၣ် တဲဝဲဒၣ်အဖံန့ၣ် တဲဒၣ်ဖံ တဲဝဲဒၣ် မ့ၢ်နလဲၤဆှၢန့ၢ်ဒၣ် ဒ်သိး နီၢ်ပၤမုၣ်ဖိဖီန့ၣ်ဒုး အဝဲနၢမူဒံးဧါနီၤ. ဒီးမ့မ့ၢ်လၢဖံသးပှၢ်တခီဒုး အဝဲတဲဝဲဒၣ်န့ၣ် တၢ်လံၤ တၢ်လၢနီၢ်ပၤမုၣ်ဖိန့ၣ်ဒုးဒီး အဝဲမ့ၢ်ပှၤတဂၤလၢအဲၣ်ဖီအဃိန့ၣ်ဒုး တၢ်လဲၤဆှၢတဘျီဂ့ၤတဘျီန့ၣ်ဒုးဒီး အဝဲနၢမူဝဲလီၤနီၤ. ဒီးဖဲန့ၣ်လီၤဒုးဒီး မ့မ့ၢ်လၢ ကဲဒၣ်အလံၤခွါတခီဒုး အဝဲဆိကမိၣ်ထီၣ်ဝဲဒၣ်န့ၣ် တၢ်လၢဖီတခါဒုး ကမၤကွၢ်ဝဲဒၣ်ဒၣ်လီၤမးနီၤ. မ့ၢ်ပှၤမၤဒီး ဒ်သိးအဝဲနၢဘၣ်ဝဲဒၣ်အနးဒဲးခံထီထီၣ်လီၤ နၢလီၤလၢအဝဲတခါလီၤဒုးဒီး အဝဲနးဒဲးခံဖုၣ်လီၤန့ၣ်သုနီၤ. ဒီးဖဲန့ၣ်လီၤဒုးဒီး အဝဲတဲဒၣ်အဖံန့ၣ် တဲဒၣ်ဖံ တဲဝဲဒၣ် စီၤပၤဒုးလူၤဒုးသ့ၣ်ညါလီၤဝဲဒၣ်လၢ ထံတဘ့ၣ်ကီၢ်တဘ့ၣ်အပူၤန့ၣ် ပှၤလၢဘှီန့ၢ်အဖိမုၣ်နးဒဲးခံမ့ၢ်ဖုၣ်လီၤတဂၤဂၤတခီဒီး ကတ့ဒုးဖျီဝဲဒၣ်လၢ အဖိမုၣ်မ့ၢ်နီၢ်ကီၢ်ကၢ်ယၤနၤဖံ. တဲဝဲဒၣ် အနီၢ်ကီၢ်ကၢ်လီၤသု စီၤပၤန့ၣ်ဒုးတဲယၤန့ၣ်ဒီး အဝဲမၤကကၢ်န့ၣ်လီၤမးနီၤ. ဒီးဖဲန့ၣ်လီၤဒုးဒီး မ့မ့ၢ်လၢ အလံၤခွါတခီဒီး အဝဲတဲဝဲဒၣ်န့ၣ် တဲဒၣ်ဖံ တဲဝဲဒၣ် မ့ၢ်ကဲန့ၣ်ဒုးဒီး သးကလဲၤဆှၢကွၢ်မးန့ၣ် ဒ်သိးနီၢ်ပၤမုၣ်ဖိအဖီတနံၤမးနီၤ. မ့ၢ်နကအဲၣ်ယၤ တဲဒၣ်ဘၣ်ပူၤလီၤတၢ်လံၤဖိတဲ ခါခါဒုးဒီး မ့ၢ်လၢဖံတၢ်အိၣ်ဆူၣ်အိၣ်ချ့အီၤဒုးဒီး တဂ့ၤအါအါယံာ်ဘၣ်မးနီၤ. တဂ့ၤအါအါယံာ်ဘၣ်အဃိန့ၣ်ဒုး ဖံဒီး ဂ့ၤထွဲတန့ၢ်ဘၣ် ဂ့ၤထွဲဒီးခိၣ်ဆါနၢ်ဆါအံၤ ဒီးနမ့ၢ်လဲၤဆှၢတနၤန့ၣ် ဖံဒီးအဖံသးခုဝဲန့ၣ် တဲဝဲ. ပှၤဖဲန့ၣ်လီၤဒုးဒီး မ့မ့ၢ်လၢ ကၠီဆံးတခီဒီး အဝဲဂ့ၤထွဲဝဲဒၣ်တၢ်တဂီၤန့ၣ်ဒုး မၤစီဆှံအီၣ်သးကကနးနးသုနီၤ. မၤစီဆှံအီၣ်သးဝံၤလီၤဒုးဒီး အဝဲကၠီထီၣ်ဝဲဒၣ်ဖီတကဒိၣ်န့ၣ် ကဘၣ်လဲၤသူၣ်အီၤန့ၢ်ဝဲဒၣ် နီၢ်ပၤမုၣ်ဖိဖီဒီး တဘျီဒုးဒီး အဝဲလဲၤဝဲဒၣ်န့ၣ် အဝဲလဲၤဘျီဒုးဒီး အဝဲလဲၤတုၤဝဲဒၣ်လၢ နီၢ်ပၤမုၣ်ဖိဘၣ်သူၣ်လီၤဖီလီၢ်န့ၣ်သုနီၤ. ဒီးဖဲန့ၣ်လီၤဒုးဒီး အဝဲသူၣ်လီၤဝဲဒၣ်န့ၣ် သူၣ်လီၤဝဲဒၣ်ဝံၤဘျီဒုး တဘျီဒုးဒီး နီၢ်ပၤမုၣ်ဖိန့ၣ် ဟဲနၢဝဲဒၣ်န့ၣ်နီၤ. ဟဲနၢဝဲဒၣ်ဒ်ညီနုၢ်အသိးလီၤ. သနာ်က့တခီဒုးဒီး တၢ်တဘျီန့ၣ်ဒုး နၢဝဲဒၣ်ဒီး နးဒဲးခံတဖုၣ်လီၤဒံးဘၣ်နီၤ. ဘၣ်မနုၤအဃိလဲၣ်န့ၣ် ခီဖျိလၢကၠီဆံးတဂၤန့ၣ်ဒုးဒီး အဝဲဒုး တပာ်လီၤဝဲဒၣ် ဒ်သိး အဝဲဒၣ်အဖီလၢအဝဲတခါန့ၣ်ဒံးဘၣ်မးနီၤ. ဒီးဖဲန့ၣ်လီၤဒုးဒီး ကၠီဆံးန့ၣ်ဒုး အဝဲဆိကမိၣ်ထီၣ်ဝဲ တၢ်ဒုးယမ့ၢ်ဟဲပာ်လီၤလၢခံတဂီၤဒုး မ့ၢ်နီၢ်ပၤမုၣ်ဖိကဟဲနၢမူဒံးယကဒံးဧါ, မ့ၢ်ဟဲနၢမူဒုး လၢအဂီၢ်ဒုးဒုးဂ့ၤလၢကတၢၢ်လီၤမးနီၤ. တဘျီဒုးဒီးဖဲလီၤဒုးဒီးအဝဲဒုး ဒ်သိးထံၣ်ဝဲဒၣ်နီၢ်ပၤမုၣ်ဖိန့ၣ် လဲၤနၢမူဝဲဖီလီၤဒုး အဝဲလဲၤတဲဝဲဒၣ်နီၢ်ပၤမုၣ်ဖိန့ၣ်နီၤ. တဲဒၣ်နီၢ်ပၤမုၣ်ဖိ တဲဒၣ် တၢ်လၢနနါဒ့ခံတဘိန့ၣ်ဒုးဒီး သးအဲၣ်ဒိးဘှီတဂၤယ့ၢ်မးနီၤ. ဒီးဖဲလီၤဒုးဒီး မ့မ့ၢ်လၢ ဒ်သိးနီၢ်ပၤမုၣ်တခီဒီး အဝဲတၢ်တဲဝဲအီၤန့ၣ် ဒီး နမ့ၢ်ဘှီန့ၢ်ပှၤဒုးဂ့ၤလီၤမးနီၤ. ဒီးဖဲလီၤဒုးဒီး တုၤမ့ၢ်လၢအဝဲနီၢ်ပၤမုၣ်ဖိန့ၣ် အဲၣ်အဃိန့ၣ်ဒုးဒီး အဝဲသူၣ်ခုသးခုလီၤဒီး အဝဲဟဲက့ၤဝဲဒၣ်လၢဟံၣ်လီၤဒီး အဝဲတဲဝဲဒၣ်ဖံန့ၣ်, တဲဒၣ်ဖံဧၢ တဲဝဲဒၣ်, အံၤဒုးဒီး သးအဲၣ်ဒိးဘှီန့ၢ်ဝဲဒၣ်နီၢ်ပၤမုၣ်ဖိတဂၤန့ၣ် အနါဒ့ခံယ့ၢ်မးနီၤ. ဒီးနီၢ်ပၤမုၣ်ဖိဒုးခါအံၤဒီး အတၢ်တူၢ်လိာ်သးလီၤ. ပှၢ်ဖဲလီၤဒုးအဖံတဲဝဲအီၤန့ၣ် မ့ၢ်အမ့ၢ်ကဲအတၢ်လံၤ, တၢ်နီၢ်ပၤမုၣ်ဖိန့ၣ်ဒုးဒီး အဝဲတတူၢ်လိာ်ပှၤညီကကြီယ့ၢ်ဘၣ်မးနီၤ. အတၢ်ဒုးတမ့ၢ်ဘၣ် ဖံလံၤဧၢ, ဘၣ်သ့ၣ် နီၢ်ပၤမုၣ်ဖိတဲဒၣ်န့ၣ် နၢ်ကမၣ်ဒါလီၤ. တဲဒၣ်တမ့ၢ်ဘၣ်တဲ ဖံအနီၢ်ကစၢ်လီၤနီၤ. တဘျီဒုးဒီး ဖဲလီၤဒုးဒီး မ့မ့ၢ်လၢတၢ်တဲပိၢ်န့ၣ်ဒုး ကၠီဆံးတဂၤန့ၣ်တခီဒုးဒီး အဝဲဒုးတၢ် အဝဲလဲၤခီဖျိဘၣ်ဝဲဝံၤလံဒီး အဝဲသ့ၣ်ညါဝဲအဃိန့ၣ် အဝဲမၤကွၢ်ဝဲမးနီၤ. ဒီးဖဲလီၤဒုးဒီး အဝဲဟံးထီၣ်ဝဲဒၣ်ဒီးဖီလၢအယီၢ်လၢအဝဲတခါန့ၣ်နၤ, ဖီလၢပှၤနၢပှၤနါဒ့ခံဖုၣ်လီၤဒီးတခါန့ၣ်, ဖီလၢအယီၢ်မၤအသးဒ်သိးတကိးသးအယီၢ်တခါန့ၣ်သုနီၤ. တဘျီဟံးလီၤဒုး အဝဲမၤဘျဲးဒီးဝဲဒၣ်န့ၣ် မၤဘျဲးဝဲအကမူၣ်န့ၣ်, မၤဘျဲးဝဲဒၣ်အကမူၣ်ဝံၤလီၤဒုး တဘျီဒုးဖှံလီၤဝဲဒၣ်လၢဖီလၢအဝဲလဲၤဟံးဝဲဒၣ် ထူထီၣ်ဝဲဒၣ်တဘိၣ်ဖိအလိၤန့ၣ်သုနီၤ, ဖှံလီၤဝဲဒၣ်လၢဖီလာ်န့ၣ်အခိၣ်န့ၣ်, တုၤမ့ၢ်လၢအဝဲဖှံလီၤဝဲဝံၤတဘျီဒုး အဝဲတဲဝဲဒၣ်အဖံန့ၣ်, ဖံတဲဝဲဒၣ် တၢ်တဂီၤညါဒုး သးကလဲၤဆှၢဝဲဒၣ်ဖီလၢလၢနီၢ်ပၤမုၣ်အိၣ်နီၤ. ဒီးဖဲလီၤဒုးအဖံတခီဒီးအတၢ်တဲဝဲအီၤန့ၣ် ဒီးလံၤဖိ ဒီးနလဲၤဒီးလဲၤယါနီၤ, တဘၣ်နီတမံၤမံၤဘၣ်. တဘျီဒုးဒီးအဝဲလဲၤဝဲဒၣ်န့ၣ် အဝဲလဲၤလီၤဒုး ဖဲလီၤဒုးဒီး အဝဲလဲၤသူၣ်လီၤဝဲဒၣ်ဖီလီၤဃဲဒီးနီၤ, တုၤလၢဝဲသူၣ်လီၤဖီလီၤလီၤ. တုၤမ့ၢ်လၢအဝဲသူၣ်လီၤဝဲဝံၤလီၤဒုးဒီး အဝဲဆၢထၢၣ်ဝဲဖဲဖီကပၤယ့ၢ်လီၤ. တဘျီဒုးနီၢ်ပၤမုၣ်ဖိညီနုၢ်န့ၣ် အဝဲနၢမူဝဲဒၣ်ဖီန့ၣ်သုနီၤ. နီၢ်ပၤမုၣ်ဖိန့ၣ် ဟဲလီၤနၢမူဝဲဒၣ်ဖီန့ၣ်နီၤ. တုၤမ့ၢ်လၢအဝဲဟဲလီၤနၢမူဝဲဒၣ်ဖီတဘျီန့ၣ်ဒုးဒီး အနါဒ့ခံတဘိန့ၣ် က့ၤဖုၣ်လီၤမၤရိနီၤ. တုၤမ့ၢ်လၢနါဒ့ခံက့ၤဖုၣ်လီၤတဘျီဒုး ဖဲန့ၣ်တဘျီဒုးဒီး ပှၤဝဲသူၣ်ခုသးခုဝဲဒၣ်န့ၣ်နီၤ. အဝဲသူၣ်ခုသးခုလီၤဒုးဒီး အဝဲကွၢ်ဃီၤဝဲဒၣ် ဒ်သိးကၠီဆံးအမဲာ်န့ၣ်နီၤ. အဝဲတဲဒၣ်ခွါဖိ တဲဝဲဒၣ် နက့ၤတန့ၢ်လၢၤဘၣ်နီၤ. ဘၣ်မနုၤအဃိလဲၣ် ခီဖျိလၢ ဒ်သိး တၢ်နါဒ့ခံဖုၣ်လီၤအံၤဒုး နဟဲကၠီၣ်န့ၢ်သးဖီတကဒိၣ်အံၤအဃိန့ၣ်ဒုးဒီး တၢ်နၢတၢ်နါဒ့ခံဖုၣ်လီၤန့ၣ် သးစံးဘျုးစံးဖှိၣ်နၤ ဒ်သိးဒီဒူၣ်ဒီပျၢၤညါမးနီၤ. အဃိန့ၣ်ဒုးဒီးတဘျီညါဒုး နက့ၤတန့ၢ်လၢၤဘၣ်နီၤ. ဒီးဖဲလီၤဒုး အခ့အပှၤအပျဲၢ်အဘီၣ်သ့ၣ်တဖၣ်န့ၣ်ဒုး ဟဲထံၣ်ဝဲဒၣ်လၢနီၢ်ပၤမုၣ်ဖိနါဒ့ခံဖုၣ်လီၤအဃိန့ၣ်ဒုး ပှၤစံၣ်ကိးဝဲဒၣ်စီၤပၤန့ၣ်နီၤ. စံၣ်ကိးစီၤပၤလီၤ စီၤပၤသနာ်က့န့ၣ်ဒုးဒီး အဝဲဟဲလီၤဝဲဒၣ်န့ၣ် ဟဲလီၤလီၤထံၣ်ဝဲဒၣ်လၢအဖိမုၣ်န့ၣ် နါဒ့ခံဖုၣ်လီၤဝဲဒၣ်တပှၢ်ကတၢၢ်နၤ. တဘျီန့ၣ်ဒီး အဝဲသံကွၢ်သံဒိးဝဲဒၣ်အဖိမုၣ်လီၤဒုး အဖိမုၣ်သနာ်က့တၢ်တဲဝဲန့ၣ် ပှၤလၢမၤဖုၣ်လီၤတၢ်နါဒ့ခံန့ၣ်ဒုး အကဲဒၣ်သးခွါဖိတဂၤအံၤလီၤမးနီၤ. တဘျီဒုးဒီး ဖဲလီၤဒုးစီၤပၤန့ၣ် တၢ်တဲဝဲအီၤန့ၣ် ဂ့ၤလံ တဲဒၣ် ဖိဒိၣ်တဲ ခီဖျိလၢနကူစါယါဘျါန့ၣ် သးဖိမုၣ်နါဒ့ခံန့ၢ်အဃိန့ၣ်ဒုးဒီး ဒ်သိးသးတၢ်အၢၣ်လီၤအိၣ်အသိးန့ၣ်ဒုး သးကဖျီနၤလီၤ သးဖိမုၣ်နီၤ. တဘျီဒုးဒီး ဖဲလီၤဒုးဒီး အဝဲတဲဝဲဒၣ်ဒ်န့ၣ်ဝံၤလီၤဒုးဒီး တကးဒံးဘၣ် တဲဒၣ် ဖိဒိၣ်တဲဝဲ တုၤမ့ၢ်လၢနဟံးလီၤသးဖိမုၣ်သးဒိးသ့ဒိးဖျီနၤဝံၤန့ၣ် နကဘၣ်ထီၣ်ဂ့ၤစီၤပၤလၢသးလီၤ ဒ်သးအၢၣ်လီၤ အၢၣ်လီၤဒၣ်လၢ ဒ်သိး တၢ်ထံဖိကီၢ်ဖိအပူၤန့ၣ်မးနီၤ. အဃိန့ၣ်တခီဒုးဒီး ဒ်သိးသးအၢၣ်လီၤလၢ ပှၤလၢအဘှီဘျါန့ၢ်သးဖိမုၣ်နါဒ့ခံမ့ၢ်န့ၢ်တဂၤလၢ်လၢ်န့ၣ်ဒုးဒီး ကဘၣ်ထီၣ်ဝဲဒၣ်စီၤပၤလၢသးလီၢ်ဒီး ကဘၣ်ဟံးဒီးသးဖိမုၣ် သးကဒုးသ့ဒုးဖျီသးဖိမုၣ်မးနီၤ. အဃိန့ၣ် သးတၢ်အၢၣ်လီၤဒ်သးတၢ်အၢၣ်လီၤအသိးန့ၣ်ဒုးဒီး တၢ်ကမၤလၢပှဲၤလီၤ. တဘျီဒုးဒီး နက့ၤတန့ၢ်လၢၤဘၣ်နီၤ. နကဘၣ်ဒိးတ့ဒိးဖျီသး နသးလီၤသးဖိမုၣ်လီၤနီၤ. ပှၢ်ဖဲလီၤဒုးဒီး မ့မ့ၢ်လၢကၠီဆံးတခီဒုးဒီး အဝဲဒုး တၢ်ကူၣ်ဂ့ၤအဃိန့ၣ်ဒုးဒီး အဝဲဒုး န့ၢ်ဘၣ်ဝဲဒၣ်စီၤပၤဖိမုၣ်န့ၣ်နီၤ. တုၤမ့ၢ်လၢန့ၢ်ဘၣ်စီၤပၤဖိမုၣ်လီၤ စီၤပၤဖိမုၣ်သနာ်က့တခီဒုးဒီး အဝဲဒုးခံဂၤန့ၣ်ဒုးကွၢ်လိာ်သးဂ့ၤအဲၣ်လိာ်သးလီၤ. ဒီးစီၤပၤသနာ်က့ဒိးတ့ဒိးဖျီဝဲဒၣ်န့ၣ်နီၤ. ဒိးတ့ဒိးဖျီဝဲဆၢကတီၢ်န့ၣ်ဒုးဒီး မ့မ့ၢ်လၢ ကၠီဆံးန့ၣ်ဒုးဒီး အဝဲတကိးဝဲဒၣ်အသကိးခွါဒံးဘၣ်နီၤ. ဒီးဖဲလီၤဒုးဒီး တုၤမ့ၢ်လၢ စီၤပၤဒုးတ့ဒုးဖျီလီၤဖိမုၣ်ဝံၤလီၤဒုး စီၤပၤသနာ်က့ဟ့ၣ်လီၤက့ၤဝဲဒၣ်အစိကမီၤအလီၢ်လၤလၢ ကၠီဆံးတဂၤအံၤ အလိၤလီၤဒုဒီး ဖဲလီၤဒုဒီး တၢ်တဲဝဲဒၣ် တၢ်လၢဖိၣ်ဃဲကၠီဆံးတဂၤအံၤန့ၣ်ဒုဒီး အဝဲမ့ၢ်ပှၤဖှီၣ်ဖိယာ်ဖိသနာ်က့န့ၣ်ဒုဒီး မုၢ်တနံၤန့ၣ် အဝဲက့ၤကဲထီၣ်က့ၤဝဲဒၣ်လၢ စီၤပၤဒီတဂၤညါနီၤ. အဃိန့ၣ်တခီဒုဒီး ခဲအံၤလီၤဒုဒီး တုၤမ့ၢ်လၢအဝဲ ခိၣ်နူာ်ဂ့ၤခိၣ်နူာ်ဖျဲးအိၣ်ဝဲဒၣ်လီၤ ဒ်သိးအကသံၣ်ဖိတပီၢ်ဖိတစဲးတမှဲးအဃိန့ၣ်သုနီၤ. ခဲအံၤဒုဒီး အဝဲက့ၤကဲထီၣ်က့ၤဝဲဒၣ်လၢကစီၤပၤလီၤ. က့ၤကဲထီၣ်ဝဲဒၣ်ကစီၤပၤလီၤဒုဒီး ဖဲလီၤဒု တုၤမ့ၢ်လၢအဝဲကဲထီၣ်ကစီၤပၤလီၤဒု အဝဲပၢပြးဝဲဒၣ်တၢ်ကးနးက့လီၤနီၤ. ဒီးဖဲလီၤဒုဒီး အဝဲတၢ်တနံၤန့ၣ် အဝဲဆိကမိၣ်ထီၣ်ဝဲဒၣ်န့ၣ် တၢ်လၢယၤတဂၤဒု ယကဲထီၣ်ကစီၤပၤလံနီၤ. ဒီးယအိၣ်ဘၣ်ဘီၣ်ဘီၣ်ညီညီ, ယအီၣ်ဘၣ်ဝံၣ်ဝံၣ်ဘဲဘဲ, ယမံဘၣ်မုာ်မုာ်ခုၣ်ခုၣ်လီၤ. သနာ်က့တခီဒုဒီး ယသကိးခွါလၢကၠီဒိၣ်တဂၤန့ၣ်ဒု အဝဲဒုအိၣ်ဝဲဒၣ်လၢသၢထံၣ်န့ၣ်ဒုဒီး ကဘၣ်မၤဝဲတၢ်နးနးကျံၤကျံၤ, အီၣ်ဘၣ်ဝဲဘျဲဘျဲတဘျဲဘျဲနီၤ. အဃိန့ၣ်တခီဒု ခဲဒု ယကမၢလီၤက့ၤယခ့ယပှၤယပျဲၢ်ယဘီၣ်န့ၣ်ဒု က့ၤကိးအံၤန့ၣ် ယကၠီဒိၣ်လီၤ. တဘျီဒုဒီး အဝဲ မၢလီၤဝဲဒၣ်ခ့ပှၤပျဲၢ်ဘီၣ်န့ၣ်နီၤ. မၢလီၤဝဲဒၣ်ခ့ပှၤပျဲၢ်ဘီၣ်လီၤဒုဒီး ခ့ပှၤပျဲၢ်ဘီၣ်က့ၤကိးက့ၤန့ၢ်ဝဲဒၣ်ကၠီဒိၣ်န့ၣ်နီၤ. တုၤမ့ၢ်လၢအကၠီဒိၣ်န့ၣ်ဒု အတၢ်ဟဲဝဲတုၤလၢအအိၣ်လီၤဒု အဝဲဒုထံၣ်ဝဲဒၣ် အသကိးခွါကၠီဆံးလီၤဒုဒီး အဝဲဖိးဃုက့ၤဝဲန့ၣ်နီၤ. သူၣ်ခုသးခုန့ၣ် ထံၣ်ဝဲဒၣ်သကိးခွါန့ၣ် ကဲထီၣ်က့ၤလၢကစီၤပၤလံအဃိန့ၣ်ဒု အဝဲသူၣ်မံသးမုာ်ဝဲဒၣ်ဒိၣ်မးနီၤ. ဒီးဖဲလီၤဒုဒီး တၢ်တဲဝဲဒၣ်ဒု မ့မ့ၢ်လၢစီၤပၤကၠီဆံးဒုဒီး အဝဲန့ၣ်ဒုဒီး ဒီသကိးခွါခံဂၤန့ၣ်ဒု အဲၣ်လိာ်သးဒ်သိးလၢညါလီၢ်လီၢ်လီၤ. ဒီးဖဲလီၤဒုဒီး အဝဲတဲဝဲဒၣ် အသကိးခွါကၠီဒိၣ်န့ၣ် တဲဒၣ် ကိးခွါ တဲဒၣ် တဘျီညါဒုဒီး နတလိၣ်ဖံးလိၣ်မၤနးနးကျံၤကျံၤလၢၤဘၣ်နီၤ. နကဘၣ်အိၣ်လၢသးခီၣ်ထံးလီၤ. ဒ်သိးသးလဲၤသိးန့ၣ်ဒု နကဘၣ်လဲၤဒ်သိးသိးလီၤသးလီၤနီၤ. အီၣ်ဒီးဘၣ်အီၣ်ဒ်သိးသိးလီၤနီၤ. ပကဘၣ်အဲၣ်လိာ်သးဒ်သိးလၢညါလီၤ. ဒီးဖဲလီၤဒုဒီး အဝဲသ့ၣ်ဒီသကိးခံဂၤန့ၣ်ဒု တၢ်တဲအပိၢ်န့ၣ်ဒု အဲၣ်လိာ်သးဒ်သိးဒီပုၢ်ဒီဝဲၢ်တံၢ်နီၢ် အဲၣ်လိာ်သးလၢညါလံၤလံၤန့ၣ်နီၤ. ဒီးတကးဒံးဘၣ်န့ၣ်ဒု အဝဲအဲၣ်လိာ်သးတပှၢ်တၢၢ်န့ၣ်ဒု တၢ်တဲအပိၢ်န့ၣ် အဲၣ်ဝဲတပှၢ်တၢၢ်န့ၣ် အဲၣ်ဝဲဒိၣ်န့ၢ်ဒံးအမါဒံးဘၣ်ဒီး ဒီးဖဲလီၤဒုဒီး မ့မ့ၢ်လၢ ကၠီဒိၣ်တခီဒုဒီး အဝဲဒု ကဲထီၣ်က့ၤဝဲဒၣ် ကၠီဆံးအပျဲၢ်ခိၣ်ဆၢၣ်န့ၣ်နီၤ. ကဲထီၣ်က့ၤဝဲဒၣ်ကၠီဆံးအပျဲၢ်ခိၣ်ဆၢၣ်လီၤဒု ဒ်သိးစီၤပၤကၠီဆံးဒု လဲၤဝဲဒၣ်တၢ်လီၢ်တပှဲၤတပှဲၤန့ၣ်ဒုဒီး ကၠီဒိၣ်န့ၣ်ဒု ပိာ်ဝဲဒၣ်အခံကိးဘျီဒဲးလီၤ. ဒီသကိးခံဂၤန့ၣ်ဒုဒီး လဲၤတလိၣ်ဂ့ၤတလိၣ်ဂ့ၤန့ၣ်ဒုဒီး အဝဲပိာ်လိာ်သးခံနီၤ. အီၣ်ဒီးအီၣ်ဒ်သိးသိးလီၤနီၤ. ဒီးခွဲးဝဲဒၣ်တၢ်ဒူတၢ်ဆၢ နကဲယပျဲၢ် နဘၣ်အီၣ်ကၢန့ၢ်ယၤ, ယဲယကဲစီၤပၤ ယဘၣ်အီၣ်ဝံၣ်န့ၢ်နၤ တမ့ၢ်တန့ၣ်ဘၣ်နီၤ. အဝဲအဲၣ်လိာ်သးဒ်သိးလၢညါခါ ဒီးအဝဲလဲၤခီဖျိဝဲတၢ်နးတၢ်ဖှီၣ်အခါန့ၣ် အဝဲအဲၣ်လိာ်သးဒ်လၢညါလီၢ်လီၢ်လီၤ. အတၢ်အဲၣ်န့ၣ်ဒု တဆီတလဲဘၣ် ဒီသကိးခံဂၤန့ၣ်ဒု ဒီးဖဲလီၤဒုဒီး အဝဲသ့ၣ်န့ၣ်ဒုဒီး အိၣ်မုာ်အိၣ်ခုၣ်ဝဲဖဲဝ့ၢ်တဝ့ၢ်န့ၣ်လီၤဒုဒီး အဝဲကတၢၢ်ဖဲအံၤလီၤနီၤ. အဃိန့ၣ်တခီဒီး တၢ်တဲဖိတဖျၢၣ်ဒု ကတၢၢ်ဝဲဖဲအံၤလီၤနီၤ. ဒီးတၢ်တဲဖိတဖျၢၣ်တခီဒီး မ့ၢ်လီၤတဲာ်မ့ၢ်ကမၣ်မ့ၢ်တလၢမ့ၢ်တပှဲၤတခီဒီး ဃ့ဝံသးစူၤဘၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲးနီၤ. ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဂၤဒဲး ကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ပူၤဒုၣ်ပူၤဒါ နၤလၢအဂ့ၤ တၢ်ဘျုး.